ပှၤလၢတၢ်ဘှံးအသး ဒီးဝံတၢ်ယိာ်တၢ်ဃၢခဲလၢာ်သ့ၣ်သုဧၢ, ဟဲဆူယအိၣ်တက့ၢ်, ဒီးယကဒုးအိၣ်ဘှံးသုလီၤ. ဟံးထီၣ်ယနီၣ်ယိာ်ဘိလၢသုလိၤ, ဒီးမၤလိတၢ်လၢယၤတက့ၢ်. အဂ့ၢ်ဒ်အံၤ, ယသးစူၤ, ဒီးယသးဆီၣ်လီၤယသးလီၤ. ဒီးသုကထံၣ်န့ၢ်တၢ်အိၣ်ဘှံးလၢသုသးအဂီၢ်လီၤ. အဂ့ၢ်ဒ်အံၤ, ယနီၣ်ယိာ်ဘိမ့ၢ်အညီ, ဒီးယတၢ်ဝံတၢ်ယိာ်မ့ၢ်အဖှံလီၤ. မးသဲအဆၢဒိၣ် 11 အဆၢဖိ 28 တုၤလၢ 30. ဃ့ဘါထုကဖၣ်. မူဝဲလီၤထူလီၤယိာ်ဒီးစီၤဝဲဆှံဝဲ သ့တၢ်လၢပၢ်သးဘိစီဆှံယွၤဧၢ, စံးဘျုးနၤလၢသးဒီဖျၢၣ်လၢနမၤတၢ်အိၣ်ခီၣ်ထံးကတၢၢ် အိၣ်ဒီးသူၣ်သ့ၣ်လၤကပီၤဃံလၤဝဲခဲလၢာ်ခဲဆ့ကျဲလၢပတနၢ်ပၢၢ်ပူၤန့ၣ်လီၤ. ဒီးတနံၤညါအံၤလီၤ, ပလဲၤပာ်လီၤတ့ၢ်ပဖိခွါအဲၣ်ထူတၢၢ်ဝံၤလံ, ဒဲကဝီၤဝံၤဒီးပဟဲက့ၤ, ဒီးပကဘၣ်စံးဘျုးစံးဖှိၣ်က့ၤနၤလၢတၢ်မၤမုာ်က့ၤတၢ်ဘါန့ၣ်လီၤ. ပၢ်သးဘိစီဆှံယွၤဧၢ, ဆိၣ်ဂ့ၤဆိၣ်ဝါဘၣ်က့ၤ မိၢ်ပၢ်ဒီးဒီပုၢ်ဒီဝဲၢ်လၢအိၣ်လၢတဲာ်သ့ၣ်တဖၣ်စ့ၢ်ကီး, ကအၢၣ်လီၤနတၢ်သုတၢ်ကျဲၤကျဲလၢပတနၢ်ပၢၢ်ပူၤ, ယွၤမၤတၢ်အိၣ်ဒီးသူၣ်သ့ၣ်လၤကပီၤအသိး, အဝဲသ့ၣ်တဖၣ်စ့ၢ်ကီးလီၤ. ကအၢၣ်တူၢ်လိာ် ဒီးဟ့ၣ်က့ၤအီၤသးတၢ်ဂံၢ်တၢ်ဘါ, မၤမံမၤမုာ်က့ၤအသူၣ်သး, ဒီးဆိၣ်ဂ့ၤဘၣ်ဘူးတုၤစ့မ့ၢ်လၢတၢ်လီၤအံၤတၢ်လီၤဘူး, ကိးဒံကိးနီၢ်ဂၤဒဲးမ့ၢ်ပတၢ်ဆၢဂ့ၤဆၢဝါလီၤ. နကဟဲလီၤအိၣ်ဒီးပတၢ်ဘူၣ်ထီၣ်ဘါထီၣ်ယွၤ အခီၣ်ထံးအခၢၣ်သးတုၤလၢကတၢၢ်, ပအးလီၤပတၢ်ဘူၣ်တၢ်ဘါ ပဃ့နၤလၢနဖိခွါယ့ၣ်ၡူးခရံာ်မံၤလီၤ. တၢ်အဲၣ်ပၢ်သးဘိစီဆှံယွၤဧၢ. တၢ်ဘျုးဒိၣ်မးန့ၣ်လီၤ. ခဲအံၤဖဲတၢ်ဆၢကတီၢ်လၢဟံၣ်ဖိဃီဖိလၢပကနၢ်ဟူဘၣ် တၢ်ထုကဖၣ်အဂ့ၢ်အကျိၤမ့ၢ်ဂ့ၤ, ဒီးဃုာ်ဒီးပဖိခွါသးသမူအဂ့ၢ်အကျိၤမ့ၢ်ဂ့ၤန့ၣ်လီၤ. တၢ်ဘျုးဒိၣ်မးလီၤ. နံၤလၢအဂ့ၤကိးဂၤဒဲး, ဖိခွါအဂ့ၢ်အကျိၤန့ၣ် ပပာ်ဖျါအီၤတဘျီဘၣ်တဘျီဒီး ယနာ်လၢပှၤကိးဂၤကသ့ၣ်ညါတ့ၢ်လံဘၣ်နီၤ. တၢ်ဆိန့ၣ် ပစံးဘျုးက့ၤကစၢ်ယွၤအဘျုးအဖှိၣ်ဒိၣ်မး, ပှၤလၢအဘၣ်ဆိၣ်ဂ့ၤန့ၣ် ဘၣ်ဆိၣ်ဂ့ၤလီၤဘၣ်နီၤ. ပဟံၣ်ဖိဃီဖိဒူၣ်ဖိထၢဖိန့ၣ် ပမ့ၢ်ပှၤလၢအဘၣ်ဆိၣ်ဂ့ၤအဒိၣ်ကတၢၢ်လီၤ. မ့ၢ်ဂ့ၢ်ဒ်လဲၣ်လၢပဖိခွါအတၢ်ရဲၣ်တၢ်ကျဲၤ တၢ်ဆှၢလီၤက့ၤအဒဲဟီၣ်ခိၣ်န့ၣ် ပစံးဘျုးက့ၤဝဲ ပမိၢ်ပပၢ်ခိၣ်နၢ်သရၣ်သမါသ့ၣ်တဖၣ်, ဃုာ်ဒီးတၢ်အိၣ်ဖှိၣ်သ့ၣ်တဖၣ်, ယွၤအပှၤဂီၢ်မုၢ်သ့ၣ်တဖၣ်, လၢသုအဲၣ်ဘၣ်ပဖိတဂၤအံၤ သုအဲၣ်ဘၣ်ပဒူၣ်ဖိထၢဖိဒီး လဲၤသကိးအတၢ်ရဲၣ်တၢ်ကျဲၤ လၢတၢ်သွၣ်ခိၣ်န့ၣ် တၢ်ခဲလၢာ်န့ၣ် ဃံဃံလၤလၤ ပာ်လီၤဘၣ်စးဝဲ ဒီးဒ်တၢ်ဘိးဘၣ်သ့ၣ်ညါအိၣ်ဝဲဒၣ်လၢပကဟဲက့ၤလၢ တၢ်စံးဘျုးတၢ်မၤမုာ်တၢ်ဘါစ့ၢ်ကီး ပထံၣ်လီၤဘၣ်သကိးပသး, ဒီးဒ်န့ၣ်အသိးစ့ၢ်ကီး ပအိၣ်ဒီး မုၢ်တြီၢ်သီခရံာ်တၢ်အိၣ်ဖှိၣ် လၢတၢ်မၤမုာ်တၢ်ဘါလၢခံကတၢၢ် တၢ်ရဲၣ်တၢ်ကျဲၤ ပထံၣ်လီၤဘၣ်သကိးပသးန့ၣ် မ့ၢ်တၢ်ဆိၣ်ဂ့ၤလီၤ. အဃိဒီး ဒ်သိးပကသ့ၣ်ညါဒီးဘါထုကဖၣ်ဆၢဂ့ၤဆၢဝါလိာ်က့ၤသကိးပသးခီန့ၣ်ဒီး ပဖိမုၣ်သရၣ်မုၣ်တဲလၢပဘၣ်ပာ်ဖျါဝဲပဖိခွါအဂ့ၢ်အကျိၤန့ၣ် တဘျီဘၣ်တဘျီပပာ်ဖျါထီၣ်လံဘၣ်နီၤ. အဝဲဒ်ဒီး လၢဟံၣ်ဖိဃီဖိဒူၣ်ဖိထၢဖိအကျါန့ၣ် မ့ၢ်ဝဲဒၣ် ပှၤအိးထီၣ်ဒၢလီၤအဆိကတၢၢ်တၢ်သးဆိ, ဒီးဖိခွါတဂၤအံၤန့ၣ် အဝဲအိၣ်မူဘၣ်ဝဲဒၣ် 19 နံၣ် အဝဲ အိၣ်ဖျဲၣ်ဒၣ်ဖဲလၢ 2006 3 လါ ဖဲ 12 သီအိၣ်ဘှံးနံၤဘၣ်နီၤ, ဒီးအိၣ်မူဘၣ်ဒၣ်ဝဲ 19 နံၣ်လီၤ. မ့မ့ၢ်ပှၤလၢအိၣ်လီၤတဲာ်တ့ၢ်အီၤဒ်ဒီး မိၢ်ပၢ် ဒီးဒီပုၢ်ဝဲၢ်ဖိ အိၣ်တ့ၢ်ဒံးဝဲနွံဂၤ, ပိာ်ခွါဃုဂၤ ပိာ်မုၣ်ဖိတဂၤ, မ့မ့ၢ်လၢမိၢ်ပၢ်သးပှၢ်အကျါန့ၣ် အိၣ်တ့ၢ်ဝဲဒၣ်လၢအမိၢ်န့ၣ်အဖံ, လၢအပၢ်နာ်က့န့ၣ် အဖံဒီးယပၢ်သးပှၢ်ဘၣ်နီၤ, မ့မ့ၢ်လၢဖံဖုန့ၣ် အသးပှၢ်အိၣ်တ့ၢ်ဒၣ်သၢဂၤ, ယပၢ်န့ၣ်အိၣ်လံ 92 နံၣ်လၢဘိမဲစၢ်ဘၣ်နီၤ, အဝဲမ့ၢ်ဝဲဒၣ်အဲၣ်ထူၣ်တီအဖံဖံဖုဖုတဖၣ်အဃိသတးန့ၣ် ဘါထုကဖၣ်စ့ၢ်ကီးလၢ ဖံဖုတဖၣ် ကစၢ်ယွၤကဆိၣ်ဂ့ၤဆိၣ်ဝါဒ်လၢပသိးပကျါဘၣ်နီၤ, ဖံလၢအဲၣ်ထူၣ်တီအမိၢ်အမိၢ်န့ၣ် အတၢ်အိၣ်ဆူၣ်အိၣ်ချ့တဂ့ၤဘၣ်ဘၣ်နီၤ, အဝဲသ့ၣ်အိၣ်တ့ၢ်လၢဒူသဝီလီၤ. အဃိသတးန့ၣ် သ့ၣ်နီၣ်စ့ၢ်ကီးလၢတၢ်ထုကဖၣ် မိၢ်ပၢ်ဒီးဒီပုၢ်ဒီဝဲၢ်သ့ၣ်တဖၣ်အဂီၢ်, ဒီးဒ်န့ၣ်အသိးလီၤ ပဒူၣ်ဖိထၢဖိတၢ်ဘၣ်ထွဲ တနီၤဒုဒီးလၢ ထံဂၤကီၢ်ဂၤ, တနီၤဒုဒီးလၢ ဒဲကဝီၤပူၤ, တနီၤဒုဒီးလၢယိၤကီၢ်ပူၤဘၣ်နီၤ, အဝဲသ့ၣ်တဖၣ်အဲၣ်ဘၣ်ကွံဘၣ်ပှၤအဃိသတးန့ၣ်ဒီး ပကဘါထုကဖၣ်ဆၢဂ့ၤဆၢဝါက့ၤ လၢတၢ်အဲၣ်ဘၣ် ပဒူၣ်ဖိထၢဖိဒီးမၤသကိးတ့ၢ်လံတၢ် ဃုာ်ဒီးပှၤလၢအဲၣ်ဘၣ်ပဒူၣ်ဖိထၢဖိသ့ၣ်တဖၣ် ပဝဲလၢအိၣ်လီၤတဲာ်သ့ၣ်တဖၣ် ပအဲၣ်လီၤကွံလီၤသကိးပသးလီၤ. တၢ်အဲၣ်ကတၢၢ်န့ၣ် ဘၣ်ဖဲတၢ်သွၣ်ခိၣ်လီၤ. အဃိသတးန့ၣ်ဒီး လၢမိၢ်ပၢ်တဖၣ်ကဒိးန့ၢ်ဘၣ် သုတအိၣ်သယုၢ်သညိတဂ့ၤအဂီၢ် ကဒိးန့ၢ်ဘၣ်ဒ်နီၢ်ခိဒီးနီၢ်သးအတၢ်ဂံၢ်တၢ်ဘါအဂီၢ်န့ၣ် သုကသ့ၣ်နီၣ်စ့ၢ်ကီးပှၤလၢတၢ်ထုကဖၣ်န့ၣ်လီၤ. အဒိၣ်ကတၢၢ်ဒ်ဒီး ပဝဲၢ်သရၣ်သးဒ်ဒီးဒူၣ်ဖိထၢဖိတဖၣ် လၢတၢ်သးခုကစီၣ်အဂီၢ် တၢ်ဘူၣ်တၢ်ဘါတၢ်လဲၤတၢ်က့ၤ ကစၢ်ယွၤကဆိၣ်ဂ့ၤအီၤ လဲၤဘၣ်ဂ့ၤဘၣ်အသိး ကဟဲက့ၤတုၤဘၣ်ဂ့ၤဘၣ် ပဆၢထံၣ်ဘၣ်အီၤလၢပတၢ်ရဲၣ်တၢ်ကျဲၤဘၣ်ဆၣ်သနာ်က့န့ၣ် မ့ၢ်လၢ တၢ် ပတထံၣ်လီၤဘၣ်သကိးပသးမ့ၢ် အဝဲသ့ၣ်တဖၣ်အိၣ်ဒီးတၢ်လဲၤတၢ်က့ၤအဃိန့ၣ်လီၤ. အဃိဒီးပကသ့ၣ်နီၣ်စ့ၢ်ကီးလၢတၢ်ထုကဖၣ် ဒီးပဝဲပဒူၣ်ဖိထၢဖိသ့ၣ်တဖၣ်ဒ်ဒီး တၢ်ရဲၣ်တၢ်ကျဲၤမ့ၢ်ဝံၤဒီး နုာ်လီၤထီၣ်တကပၤစ့ၢ်ကီး လၢပတၢ်ကက့ၤကဒါန့ၣ် ပလိၣ်ဘၣ်ဝဲဒၣ် လၢသုကသ့ၣ်နီၣ်စ့ၢ်ကီးပှၤလၢတၢ်ထုကဖၣ်န့ၣ်လီၤ. တဘျီဃီန့ၣ်ဒီး ယွၤအပှၤမုၣ်ကိးဂၤဒဲး လၢပတၢ်ရဲၣ်တၢ်ကျဲၤအံၤ ပှၤကိးဂၤဒဲး ကစၢ်ယွၤကဆိၣ်ဂ့ၤဆိၣ်ဝါက့ၤပှၤ ဒီးခရံာ်အိၣ်ဖျဲၣ်နံၣ်ထီၣ်သီအတၢ်ဆိၣ်ဂ့ၤဆိၣ်ဝါ ကဘၣ်လၢပဝဲကိးဂၤဒဲးန့ၣ် မ့ၢ်ပတၢ်စံးဘျုးသုဒီး ပာ်ဖျါဝဲတၢ်ထုကဖၣ်အဂ့ၢ်စ့ၢ်ကီးန့ၣ်လီၤ. တၢ်ဘျုးဒိၣ်မး. ပစံးဘျုးက့ၤပသရၣ်မုၣ် လၢဟံၣ်ဖိဃီဖိခၢၣ်စး ပာ်ဖျါန့ၢ်ပှၤတၢ်ထုကဖၣ်အဂ့ၢ်အကျိၤသ့ၣ်တဖၣ်န့ၣ်လီၤ. ခဲအံၤန့ၣ် ပကလဲၤဆိလၢတၢ်ထုကဖၣ်န့ၣ်လီၤ. ပကသးဝံၣ်တၢ်ထုကဖၣ်ဆၢကတီၢ်ထဲတဆၢမ့ၢ်ဒီး လၢဟံၣ်ဖိဃီဖိတၢ်ထုကဖၣ်ပာ်ဖျါတ့ၢ်အသိး ပှၤလၢကဘါထုကဖၣ်မ့ၢ်ဝဲဒၣ် ပသရၣ်မုၣ်လ့လ့န့ၣ်လီၤ. ဒီးပကဆီၣ်ထွဲက့ၤစ့ၢ်ကီးလၢဒိကနၣ်စၢ်န့ၣ်လီၤ. ဃ့ယွၤတၢ်ဆိၣ်ဂ့ၤ, လၢပှဲၤဒီးတၢ်အဲၣ် လၢပှဲၤဒီးတၢ်သးကညီၤသ့တၢ်လၢာ် ပၢ်သးဘိစီဆှံယွၤပကစၢ်ဧၢ, ပစံးဘျုးဘၣ်ကစၢ်ဒိၣ်မးလၢကစၢ်အဲၣ်ပှၤ ဆိၣ်ဂ့ၤပှၤ ပၢဆှၢ 2400 ဘၢပှၤ လၢမုၢ်ဆါဆၢလၢမုၢ်နၤတဂၤလၢပလီၢ်ပသနၢၣ်ဝဲ, ဒီးလၢပတၢ်အိၣ်မူပူၤန့ၣ် ကစၢ်ယွၤမၤတၢ်လၢအဆၢကတီၢ်ဒီးအဆၢကတီၢ် အိၣ်ဒီးအဃံလၤ အိၣ်ဒီးအလၤကပီၤ လၢလၢပှဲၤပှဲၤအဃိ ပစံးဘျုးဘၣ်ကစၢ်ဘျုးဖှိၣ်ဒိၣ်မးန့ၣ်လီၤ. ဒီးပၢ်သးဘိစီဆှံယွၤပကစၢ်ဧၢ, ပဖိခွါအဲၣ်ထူတီၤနီၢ်ကစၢ်ဒၣ်ဝဲ ဟဲလီၤလၢဟီၣ်ခိၣ်ချၢ အိၣ်မူဘၣ် 19 နံၣ်, ဒီးလၢ 19 နံၣ်တီၢ်ပူၤဘၣ်ကွၢ်ဆၢၣ်မဲာ်စ့ၢ်ကီးဒီး တၢ်ဆူးတၢ်ဆါလၢအကီခဲသ့ၣ်တဖၣ်လီၤ. ခဲအံၤဒီးကစၢ်ယွၤအဲၣ်အီၤ, ဒီးကစၢ်ယွၤပာ်အိၣ်ဘှံးအီၤ, ဒီးအဝဲက့ၤအိၣ်ဘၣ်လၢကစၢ်ယွၤခီၣ်ထံး, က့ၤအိၣ်ဘၣ်တၢ်လီၢ်လၢအမုာ်, ဒီးတၢ်လီၢ်လၢပူၤဖျဲးဒီးတၢ်ဆူးတၢ်ဆါ, တၢ်လီၢ်လၢပူၤဖျဲးဒီးတၢ်ကိၢ်တၢ်ဂီၤကလုာ်လုာ်မံၤအဃိ, ပစံးဘျုးဘၣ်ကစၢ်ဘျုးဖှိၣ်ဒိၣ်မးန့ၣ်လီၤ. ဒီးပၢ်သးဘိစီဆှံယွၤပကစၢ်ဧၢ, ပစံးဘျုးဘၣ်ကစၢ်ယွၤ, ပဖိခွါအဲၣ်ထူတီၤဒဲဟီၣ်ခိၣ်တၢ်ရဲၣ်တၢ်ကျဲၤ, တဟါဘၣ်တဟါလၢတၢ်ဆိးအသီတၢ်ရဲၣ်တၢ်ကျဲၤမ့ၢ်ဂ့ၤ, ဒီးလၢတၢ်ပာ်လီၤက့ၤ ဒဲဟီၣ်ခိၣ်တၢ်ရဲၣ်တၢ်ကျဲၤမ့ၢ်ဂ့ၤ, တၢ်ခဲလၢာ်ခဲဆ့လဲၤသးလၢအဂ့ၤဝီအဃိ ပစံးဘျုးဘၣ်ကစၢ်ဘျုးဖှိၣ်ဒိၣ်မးန့ၣ်လီၤ. မ်ကစၢ်မံၤကဘၣ်တၢ်မၤလၤကပီၤလၢအိၣ်ချၢစိၤဃၣ်န့ၣ်တက့ၢ်. ဒီးဆၢကတီၢ်နၣ်ရံၣ်ခဲအံၤ မ့ၢ်ဝဲဒၣ်တၢ်ဆၢကတီၢ်လၢမ့ၢ် တၢ်စံးဘျုးစံးဖှိၣ်က့ၤကစၢ်ယွၤ ဒီးတဘျီဃီ တၢ်သ့ၣ်နီၣ်က့ၤ ပဖိခွါအဲၣ်ထူတီၤတၢ်ဘူၣ်တၢ်ဘါတၢ်ရဲၣ်တၢ်ကျဲၤစ့ၢ်ကီးလီၤ. ဒီးပၢ်ယွၤဧၢ, ဆၢကတီၢ်နၣ်ရံၣ်ခဲစ့ၢ်ကီး ပသးအိၣ်ဆၢထီၣ်စ့ၢ်ကီး တၢ်ထုကဖၣ်ဆူကစၢ်ခီၣ်ထံးမဲာ်ညါန့ၣ်လီၤ. အဆိန့ၣ်ပၢၢ်လီၤပသးလၢပမ့ၢ်ဖိဂံၢ်စၢ်ဘါစၢ်, ပမၤကမၣ်ကစၢ်လၢကျဲအဘိ, ခီဖျိပတၢ်စံးတၢ်ကတိၤ ပတၢ်ပာ်သူၣ်ပာ်သး, ပတၢ်ထွဲစုထွဲခီၣ် ပတၢ်သကဲးပဝးသ့ၣ်တဖၣ်န့ၣ်လီၤ. ဘၣ်ဆၣ်သနာ်က့ နတစံၣ်ညီၣ်ပှၤဒ်ပတၢ်ဂံၢ်စၢ်ဘါစၢ်အသိးဘၣ်. နအဲၣ်ပှၤတခီတၢၢ် နပှ့ၤပှၤလၢနသွံၣ်စီဆှံ, နပာ်ပှၤလၢဖိအလီၢ် ပကအိးထီၣ်ဘၣ်ကစၢ်လၢပၢ်ဒံးအဃိ တၢ်ဘျုးဒိၣ်မးန့ၣ်လီၤ. မ်ကစၢ်မံၤကဘၣ်တၢ်မၤလၤကပီၤလၢအိၣ်ချၢစိၤဃၣ်န့ၣ်တက့ၢ်. ဒီးပၢ်သးဘိစီဆှံယွၤပကစၢ်ဧၢ, ဒီးလၢပဖိခွါအဲၣ်ထူတီၤအဂီၢ်ဒုး ပကဃ့တၢ်လီၢ်အဂီၢ်တအိၣ်ဘၣ်. အဂ့ၢ်ဒ်လဲၣ် အဝဲက့ၤအိၣ်တၢ်လီၢ်လၢအမုာ်ကတၢၢ်လီၤ. ဒီးပသးအိၣ်ဆၢထီၣ်, ဒီးပသးအိၣ်ဃ့စ့ၢ်ကီးတၢ်လၢ မိၢ်ပၢ်ဒီပုၢ်ဝဲၢ်သ့ၣ်တဖၣ်လၢအိၣ်လီၤတဲာ်အဂီၢ်လီၤ. ကစၢ်ကဆိၣ်ဂ့ၤဆိၣ်ဝါဘၣ်က့ၤ ပဖိခွါအဲၣ်ထူတီၤအမိၢ်အပၢ်, အဝဲသ့ၣ်တဖၣ်ဒ်မ့ၢ် ပှၤကညီန့ဆၢၣ်အသိးဒီး ကအိၣ်ဒီးတၢ်သူၣ်ယုၢ်သညိ, ကအိၣ်ဒီးတၢ်သူၣ်လီၤဘှံးသးလီၤတီၤ, ကအိၣ်ဒီးတၢ်သူၣ်ဘၣ်ဒိသးဘၣ်ဒိလီၤ. ပဃ့ကညးဘၣ်ကစၢ်လၢကစၢ်ကလဲၤတၢ်ဒီးအီၤ, ကစၢ်ယွၤကပၢအီၤ, ကစၢ်ကဆှၢအီၤ, ကစၢ်ယွၤကကတိၤကသွံတၢ်ဒီးအီၤ, ဒီးကစၢ်ယွၤကမၤမုာ်မၤခုၣ်အီၤ, ဒီးကစၢ်ယွၤကဲဒီးဘၣ် တၢ်ဃူတၢ်ဖိးအကစၢ် အဂ့ၤကတၢၢ်ကသ့ၣ်ဂီၤန့ၢ်သါ ဒီးမၤစၢၤဘၣ်စ့ၢ်ကီးတက့ၢ်. ဒီးပၢ်ယွၤဧၢ, ဒီးဒ်န့ၣ်အသိးလီၤ ဆိၣ်ဂ့ၤဘၣ်က့ၤစ့ၢ်ကီး ဒီပုၢ်ဝဲၢ် နွံဂၤစ့ၢ်ကီးလီၤ. ကစၢ်ယွၤကပၢကဆှၢက့ၤ ဒီးဖိခွါဖိနွံဂၤစ့ၢ်ကီး တဂၤလၢလီၢ်သနၢၣ်ဝဲ ကစၢ်ယွၤကပၢအီၤ, ကစၢ်ကဆှၢအီၤ ကအိၣ်ဆိးချ့ ကအိၣ်ဂံၢ်ဘါ, ဒီးကအိၣ်ဒီးတၢ်သူၣ်ခုသးခု, ဒီးကကဲထီၣ်စ့ၢ်ကီး သ့ၣ်ဖိသ့ၣ်တဖၣ် လၢကဲထီၣ်ဝဲဒၣ်တၢ်ကဒုအဂ့ၤကတၢၢ် လၢမိၢ်ပၢ်အဂီၢ် ကသ့ၣ်ဂီၤန့ၢ်သးဒီးမၤစၢၤဘၣ်စ့ၢ်ကီးန့ၣ်တက့ၢ်. လၢအကျါပနၢ်ဟူဘၣ် ဖိမုၣ်အိၣ်ဒၣ်ထဲတဂၤလီၤ. ကစၢ်ကဆိၣ်ဂ့ၤဆိၣ်ဝါဘၣ်က့ၤစ့ၢ်ကီး ဖိမုၣ်တဂၤစ့ၢ်ကီး ကအိၣ်ဆူၣ်အိၣ်ချ့ ဒိၣ်ထီၣ်ဃံလၤလၢယွၤဒီးပှၤကညီအမဲာ်ညါ, ဒီးကလီၤဂာ်စ့ၢ်ကီးဒီး သဒၢမုၢ်တဘ့ၣ် လၢဟ့ၣ်ထီၣ်တၢ်ကဒု တၢ်ဂ့ၤကတၢၢ်လၢမိၢ်ပၢ်အဂီၢ် ကသ့ၣ်ဂီၤပလိာ်ဘၣ်စ့ၢ်ကီးကစၢ်ယွၤတၢ်မၤစၢၤန့ၣ်လီၤ. ဖိနွံဂၤအံၤ ကမ့ၢ်ဖိလၢမၤသးခုမိၢ်ပၢ်, မၤသးခုကစၢ်ယွၤ ဒီးမၤလၤမၤကပီၤဘၣ်ကစၢ်ယွၤ တဂၤလၢအလီၢ်သဲးန့ၣ်ဒၣ်ဝဲစုာ်စုာ် ကသ့ၣ်ဂီၤန့ၢ်သးဒီးမၤစၢၤဘၣ်စ့ၢ်ကီးန့ၣ်တက့ၢ်. ဒီးပၢ်ယွၤဧၢ, ပသးအိၣ်ဆၢထီၣ်စ့ၢ်ကီး ဖံဖုသၢဂၤလီၤ. ကစၢ်ကဆိၣ်ဂ့ၤဆိၣ်ဝါဘၣ်က့ၤ ဖံဖုသၢဂၤလၢမံၤတူာ်ပှၢ်တီၤ လၢသူၣ်က့သးပှၢ်ဆၢကတီၢ် ကစၢ်ကလဲၤတၢ်ဒီးအီၤ, ကစၢ်ယွၤကပၢအီၤ, ကစၢ်ကဆှၢအီၤ, ဒီးလၢမံၤတူာ်ပှၢ်တီၤဆၢကတီၢ် ကဒိးန့ၢ်ဘၣ်တၢ်ကဟုကယာ်လၢဖိလံၤအိၣ်ဂ့ၤဂ့ၤဘၣ်ဘၣ် ကသ့ၣ်ဂီၤန့ၢ်သးဒီးမၤစၢၤဘၣ်စ့ၢ်ကီးန့ၣ်တက့ၢ်. ပနၢ်ဟူဘၣ်စ့ၢ်ကီးလၢ ဖံလၢမိၢ်တခီပၤလီၤ. တၢ်ဂံၢ်တၢ်ဘါတအိၣ်အါဘၣ်. ပဃ့ကညးဘၣ်ကစၢ်လၢ ကစၢ်သးဘိ ကကဲထီၣ်ကသံၣ်သရၣ် ဒီးကစၢ်ကမၤဘူၣ်မၤဘျါ ဒီးကစၢ်ကဟ့ၣ်က့ၤတၢ်ဂံၢ်တၢ်ဘါလၢလၢပှဲၤပှဲၤ ကသ့ၣ်ဂီၤန့ၢ်သးဒီးမၤစၢၤဘၣ်စ့ၢ်ကီးန့ၣ်တက့ၢ်. ဒီးဒ်န့ၣ်အသိးလီၤ ဆိၣ်ဂ့ၤဒီးမၤစၢၤဘၣ်က့ၤစ့ၢ်ကီး မုၢ်ဂၢ်ဖါတံၢ်သ့ၣ်တဖၣ် တဂၤလၢလီၢ်သဲးန့ၣ်ဒၣ်ဝဲ ကစၢ်ယွၤကပၢအီၤ, ကစၢ်ကဆှၢအီၤ, ကစၢ်ယွၤကအံးထွဲကွၢ်ထွဲအီၤ, ဒီးလၢတၢ်ဘူၣ်တၢ်ဘါဝံၤလီၢ်ခံတယံာ်ဘၣ်ဒီး အဝဲသ့ၣ်တဖၣ်ကဘၣ်က့ၤကဒီးလၢ တၢ်အိၣ်တၢ်ဆိးလီၢ်လီၤ. ဆၢကတီၢ်ခဲအံၤ တၢ်ဟးထီၣ်က့ၤလီၤမ့ၢ်တၢ်လၢအကီခဲလီၤ. လၢတၢ်ဟးထီၣ်က့ၤလီၤအပူၤ ကစၢ်ယွၤကသူၣ်ဒဲဝးတရံးဘၣ်အီၤ, ဒီးကစၢ်ယွၤ ကလဲၤတၢ်ဒီးအီၤ, ဒီးကလဲၤဘၣ်ဂ့ၤဘၣ်ဂ့ၤဂ့ၤဘၣ်ဘၣ်, ဒီးကက့ၤတုၤလၢတၢ်အိၣ်တၢ်ဆိးအလီၢ်ကပှဲၤ, ဒီးတၢ်သူၣ်ခုသးခုကသ့ၣ်ဂီၤပလိာ်ဘၣ်စ့ၢ်ကီး ကစၢ်ယွၤတၢ်မၤစၢၤန့ၣ်လီၤ. ဒီးဆိၣ်ဂ့ၤဘၣ်က့ၤစ့ၢ်ကီး ဒီတခွါဖိသ့ၣ်တဖၣ်လီၤ. တနီၤန့ၣ်အိၣ်ဝဲဒၣ်လၢထံဂၤကီၢ်ဂၤ, တနီၤန့ၣ်လၢ ဒဲကဝီၤ, ဒီးတနီၤလၢယိၤကီၢ်, တနီၤလၢထံလီၢ်ကီၢ်ပူၤလီၤ. ကစၢ်ကဆိၣ်ဂ့ၤဆိၣ်ဝါဘၣ်က့ၤ အမုၢ်တခွါကိးဒံကိးနီၢ်ဂၤဒဲး, အိၣ်ယံၤမ့ၢ်ဂ့ၤ, အိၣ်ဘူးမ့ၢ်ဂ့ၤ, တၢ်ဆိၣ်ဂ့ၤဆိၣ်ဝါတမံၤဃီကလီၤဘၣ်လၢအဝဲသ့ၣ်တဖၣ်အလိၤ, ဒီးအဝဲသ့ၣ်တဖၣ်ဒ်မ့ၢ်ပှၤသူၣ်စၢ်သးဘီၣ်သ့ၣ်တဖၣ်အသိး, ကစၢ်ယွၤကသူၣ်ဒဲဝးတရံးအီၤ, ဒီးကစၢ်ကဒုးပူၤဖျဲးဘၣ်စ့ၢ်ကီးအီၤလၢ မုၣ်ကီၤလံၢ်တၢ်ကွဲန့ၢ်လွဲန့ၢ်ကလုာ်လုာ်မျိုးမျိုး, ဒီးစုလၢထံၣ်န့ၢ်တၢ်ဖံးတၢ်မၤကဲထီၣ်လိၣ်ထီၣ်မၤန့ၢ်အီၤကဲပူၤဒုၣ်ပူၤဒါ, မၤထီၣ်မၤထီ မၤလၤမၤကပီၤဘၣ်ကစၢ်ယွၤ တဂၤလၢအလီၢ်သဲးန့ၣ်ဒၣ်ဝဲ ကသ့ၣ်ဂီၤန့ၢ်သးဒီးမၤစၢၤဘၣ်စ့ၢ်ကီးတက့ၢ်. ဒီးပၢ်သးဘိစီဆှံယွၤပကစၢ်ဧၢ, ဒီးလၢတၢ်ထုကဖၣ်အကျါ ပသးအိၣ်ဆၢဂ့ၤဆၢဝါဘၣ်က့ၤစ့ၢ်ကီး ပတံၤသရၣ်သးဒံဒီးအဖိလံၤသ့ၣ်တဖၣ်လီၤ. လၢတၢ်သးခုကစီၣ်တၢ်ဖံးတၢ်မၤန့ၣ်လီၤ. ကစၢ်ယွၤကလဲၤတၢ်ဒီးအီၤ, ကစၢ်ကပၢအီၤကဆှၢအီၤ, ကစၢ်ကဖှူလၢသးမုၢ်စီဆှံစိကမီၤ အတၢ်စံးထီၣ်ရၤလီၤသ့ၣ်တဖၣ်စ့ၢ်ကီးန့ၣ် ကမ့ၢ်တၢ်ဟဲခီဖျိကစၢ်ယွၤ ဒီးကကဲထီၣ်တၢ်ကပီၤဂ့ၤကတၢၢ်, ဒီးပှၤလၢအိၣ်လၢတၢ်ခံးတၢ်နၤသ့ၣ်တဖၣ် ကထံၣ်က့ၤဝဲဒၣ်ကစၢ်ခရံာ်ဒ်မ့ၢ်တၢ်အုၣ်က့ၤခီၣ်က့ၤကစၢ်နီၢ်နီၢ်, ဒီးကစၢ်ယွၤကဟ့ၣ်စိဟ့ၣ်ကမီၤဘၣ်အဝဲသ့ၣ်တဖၣ်ကိးဒံကိးနီၢ်ဂၤဒဲး, ဒီးလၢတၢ်လဲၤတၢ်က့ၤအပူၤစ့ၢ်ကီး လဲၤဘၣ်ဂ့ၤဂ့ၤဘၣ်ဘၣ်, ကဟဲက့ၤတုၤဘၣ်လၢတၢ်အိၣ်တၢ်ဆိးအလီၢ်ဂ့ၤဘၣ်ဘၣ်အဂီၢ် ပလိၣ်ဘၣ်စ့ၢ်ကီးကစၢ်ယွၤအတၢ်မၤစၢၤန့ၣ်လီၤ. ဒီးပၢ်ယွၤဧၢ, ပသးအိၣ်ဆၢဂ့ၤဆၢဝါဘၣ်က့ၤစ့ၢ်ကီး ပှၤဂီၢ်မုၢ်လၢသူၣ်အိၣ်သးအိၣ်ဝဲဒၣ်ပဖိခွါတဂၤအံၤ, ဒီးပာ်ဖျါထီၣ်တၢ်အဲၣ်တၢ်ကွံ, ဒီးဟဲဒီးမၤဃံမၤလၤဝဲဒၣ် တၢ်လဲၤလၢခံကတၢၢ် တၢ်ရဲၣ်တၢ်ကျဲၤသ့ၣ်တဖၣ်စ့ၢ်ကီး ကစၢ်ကပၢအီၤကဆှၢအီၤ, ကစၢ်ကဆိၣ်ဂ့ၤဆိၣ်ဝါအီၤ, ဒီးကစၢ်ကမၤလၤမၤကပီၤအီၤ, ဒီးအဝဲသ့ၣ်တဖၣ် ကမူဒီးကမၤလၤမၤကပီၤဘၣ်ဒံးကစၢ်ယွၤခါဆူမဲာ်ညါ ကသ့ၣ်ဂီၤန့ၢ်သးဒီးမၤစၢၤဘၣ်စ့ၢ်ကီးတက့ၢ်. ဒီးဒ်န့ၣ်အသိးလီၤ ဆိၣ်ဂ့ၤဘၣ်က့ၤစ့ၢ်ကီးပမိၢ်တၢ်အိၣ်ဖှိၣ်တဖုလီၤ. ဒီးလၢပဖိခွါ တၢ်ဒဲဟီၣ်ခိၣ်တၢ်ရဲၣ်တၢ်ကျဲၤ အဝဲသ့ၣ်တဖၣ်ဘၣ်သုးကျဲၤတဟါဘၣ်တဟါန့ၣ် ကလီၤဘှံးလီၤတီၤစ့ၢ်ကီးလီၤ. ကစၢ်ယွၤကဆိၣ်ဂ့ၤဆိၣ်ဝါအီၤ, ဒီးမ့ၢ်တၢ်အိၣ်ဖှိၣ်တဖုလၢကဲထီၣ်ဒိထီၣ်ထီ, မ့ၢ်တၢ်အိၣ်ဖှိၣ်တဖုလၢမူထီၣ်ဂဲၤထီၣ်, ဒီးမ့ၢ်တၢ်အိၣ်ဖှိၣ်တဖုလၢ မၤကစၢ်ယွၤအတၢ် လၢတၢ်သူၣ်ခုသးခုအသိးန့ၣ် ကစၢ်ကဆိၣ်ဂ့ၤဆိၣ်ဝါဘၣ်က့ၤ မိၢ်တၢ်အိၣ်ဖှိၣ်တဖုအံၤတၢ်လဲၤခါဆူမဲာ်ညါ, ကပူၤဖျဲးဒီးတၢ်အၢတၢ်သီ, ဒီးကပူၤဖျဲးဒီးတၢ်စူၢ်ကမၣ်နာ်ကမၣ်, ဒီးကပူၤဖျဲးစ့ၢ်ကီးဒီးတၢ်ကွၢ်ဟုၣ်ကွၢ်စူၣ် တၢ်ကူၣ်အၢကူၣ်သီအဂီၢ် ပလိၣ်ဘၣ်စ့ၢ်ကီးကစၢ်ယွၤတၢ်မၤစၢၤန့ၣ်လီၤ. ဆိၣ်ဂ့ၤဘၣ်က့ၤစ့ၢ်ကီးပဝဲသရၣ်ဒိၣ် ဒီးဟံၣ်ဖိဃီဖိ, ကစၢ်ကပၢအီၤ, ကစၢ်ကဆှၢအီၤ, ကစၢ်ကအံးထွဲကွၢ်ထွဲအီၤ, ဒီးအဝဲမၤလၤမၤကပီၤတ့ၢ်လံကစၢ်ယွၤ ဟ့ၣ်လီၤတ့ၢ်လံအသးလၢာ်လၢာ်ဆ့ဆ့အသိးန့ၣ် ကစၢ်ကဆိၣ်ဂ့ၤဆိၣ်ဝါအီၤ, ဒီးကစၢ်ကဖှူလၢသးမုၢ်စီဆှံစိကမီၤ, ဒီးအတၢ်ဘၣ်ထွဲဒီးပှၤလၢအခိၣ်ဃၢၤ, တၢ်ဘၣ်ထွဲဒီးပျဲၢ်ဖိပျဲၢ်လံၤတဂၤဘၣ်တဂၤ ကမ့ၢ်တၢ်ဘၣ်ထွဲလၢအမုာ်, ဒီးကမူထီၣ်ဂဲၤထီၣ်ဒံးခါဆူမဲာ်ညါ လၢလၢပှဲၤပှဲၤ ကသ့ၣ်ဂီၤန့ၢ်သးဒီးမၤစၢၤဘၣ်စ့ၢ်ကီးတက့ၢ်. ဒီးပၢ်ယွၤဧၢ, ဆိၣ်ဂ့ၤဒီးမၤစၢၤဘၣ်က့ၤစ့ၢ်ကီး တၢ်အိၣ်ဖှိၣ်ခိၣ်နၢ်, ဒီးတၢ်အိၣ်ဖှိၣ်ဝဲၤကျိၤခိၣ်နၢ် သရၣ်သမါကိးဒံကိးနီၢ်ဂၤဒဲး, ကစၢ်ကဆိၣ်ဂ့ၤဆိၣ်ဝါအီၤ, ဒီးလၢတၢ်ဖံးတၢ်မၤအပူၤ ကမၤသကိးတၢ်လၢတၢ်အဲၣ်တၢ်ကွံတၢ်သးတဖျၢၣ်ဃီ, ယၤသုတဒိၣ်စိတဂ့ၤ, ယွၤကဒိၣ်စိ, ဒီးတၢ်မူထီၣ်ဂဲၤထီၣ်ကမၤအသး ပလိၣ်ဘၣ်စ့ၢ်ကီးကစၢ်ယွၤတၢ်မၤစၢၤန့ၣ်လီၤ. ဒီးဆိၣ်ဂ့ၤဘၣ်က့ၤစ့ၢ်ကီးသူၣ်စၢ်သးဘီၣ်သ့ၣ်တဖၣ် တဂၤလၢလီၤတဲာ်ဒၣ်ဝဲ ကစၢ်ကပၢအီၤ, ကစၢ်ကဆှၢအီၤ, တၢ်ကူၣ်ထီၣ်ဖးလီၤတမံၤလၢ်လၢ်စ့ၢ်ကီးန့ၣ် ကမ့ၢ်တၢ်လၢမၤလၤမၤကပီၤကစၢ်ယွၤနီၢ်နီၢ် ကသ့ၣ်ဂီၤန့ၢ်သးဒီးမၤစၢၤဘၣ်စ့ၢ်ကီးန့ၣ်တက့ၢ်. ဒီးဖိဒံဖိသၣ်သ့ၣ်တဖၣ်စ့ၢ်ကီး တဂၤလၢလီၢ်သဲးနဒၣ်ဝဲ ကအိၣ်ဆူၣ်အိၣ်ချ့ ကအိၣ်ဂံၢ်ဘါဒိၣ်ထီၣ်ဃံလၤ လၢယွၤဒီးပှၤကညီမဲာ်ညါ ဒီးဒိၣ်ထီၣ်လၢပှဲၤဒီးတၢ်ကူၣ်ဘၣ်ကူၣ်သ့လၢနီၢ်ခိနီၢ်သးလၢလၢပှဲၤပှဲၤ ကသ့အီၤန့ၣ်မၤစၢၤဘၣ်စ့ၢ်ကီးန့ၣ်တက့ၢ်. ဆိၣ်ဂ့ၤဘၣ်က့ၤစ့ၢ်ကီးလၢတၢ်အိၣ်ဖှိၣ်ပူၤ ဖံဖုသူၣ်က့သးပှၢ်သ့ၣ်တဖၣ်စ့ၢ်ကီး အဝဲသ့ၣ်တဖၣ်ကသးခုဘၣ်လၢတၢ်အိၣ်ကၢအိၣ်ခိးအပူၤ ဒီးကစၢ်ကဆိၣ်ဂ့ၤဆိၣ်ဝါဘၣ်က့ၤ အတၢ်ဆၢဂ့ၤဆၢဝါဖိလံၤသ့ၣ်တဖၣ်ကပိာ်ထီၣ်ကပီၤထီၣ် ကသ့အီၤန့ၣ်သးဒီးမၤစၢၤဘၣ်စ့ၢ်ကီးန့ၣ်တက့ၢ်. ဒီးဒ်န့ၣ်အသိးလီၤ ပၢ်ယွၤဧၢ ဆိၣ်ဂ့ၤဘၣ်က့ၤစ့ၢ်ကီးတၢ်အိၣ်ဖှိၣ်ဟံၣ်ဒူၣ်ဃီထၢကိးဒူၣ်ဒဲး ကမ့ၢ်ဟံၣ်ဒူၣ်ဃီထၢလၢ အဲၣ်ကစၢ်ပျံၤကစၢ်ပာ်ဒိၣ်ကစၢ် ဆူလၢထံၣ်န့ၢ်တၢ်ဖံးတၢ်မၤကဲထီၣ်လိၣ်ထီၣ် မၤန့ၢ်အီၤကဲပူၤဒုၣ်ပူၤဒါ မၤလၤမၤကပီၤဘၣ်ဒံးကစၢ်ယွၤခါဆူမဲာ်ညါ ကသ့အီၤန့ၣ်သးဒီးမၤစၢၤဘၣ်စ့ၢ်ကီးန့ၣ်တက့ၢ်. ဒီးပၢ်ယွၤဧၢ ဆိၣ်ဂ့ၤဘၣ်က့ၤစ့ၢ်ကီးဆၢကတီၢ်နၣ်ရံၣ်ခဲအံၤန့ၣ် ကစၢ်ကလုၢ်ကထါလၢကကတိၤတၢ်ဒီးပှၤစ့ၢ်ကီး ကမ့ၢ်တၢ်ဟဲခီဖျိကစၢ်ယွၤ ဒီးကကဲထီၣ်ဝဲဒၣ် တၢ်သူၣ်ခုသးခု တၢ်သူၣ်မံသးမုာ်လၢဟံၣ်ဖိဃီဖိအဂီၢ် ဒီးပဝဲပှၤဒိကနၣ်တၢ်ဖိသ့ၣ်တဖၣ်အဂီၢ် ကကဲထီၣ်စ့ၢ်ကီးတၢ်နဲၣ်ကျဲဂ့ၤကတၢၢ် ကသ့အီၤန့ၣ်သးဒီးမၤစၢၤဘၣ်စ့ၢ်ကီးန့ၣ်တက့ၢ်. ဒီးလၢပစုလီၢ်ပခိၣ်တဘျီညါစ့ၢ်ကီးန့ၣ် ပတၢ်လိၣ်ပတၢ်မိၣ်န့ၢ်သးလီ ကအိၣ်ဝဲတဂၤတမံၤတဂၤတမံၤလီၤ. ကစၢ်ယွၤကမၤလၢမၤပှဲၤဘၣ်က့ၤ ပတၢ်လိၣ်ပတၢ်မိၣ်န့ၢ်သးလီ တဂၤလၢပလီၢ်ပသနၢၣ်ဝဲစုာ်စုာ် ကသ့အီၤန့ၣ်သးဒီးမၤစၢၤဘၣ်စ့ၢ်ကီးန့ၣ်တက့ၢ်. လၢပကၠိကရၢၢ်ပူၤလီၤ အိၣ်စ့ၢ်ကီးဒီး ပဖိမုၣ်ဖိခွါလၢတၢ်ကဟုကယာ်ဖိလံၤသ့ၣ်တဖၣ်မ့ၢ်ဂ့ၤ, ဒီးလၢပဒီပုၢ်ဝဲၢ်လၢ ဘၣ်သုးလီၢ်သုးကျဲသ့ၣ်တဖၣ်မ့ၢ်ဂ့ၤလီၤ. ဒ်ကစၢ်ယွၤဆိၣ်ဂ့ၤတ့ၢ်လံအဝဲသ့ၣ်တဖၣ်အသိးန့ၣ် ကစၢ်ကဆိၣ်ဂ့ၤတခါဆူမဲာ်ညါ ကဘၣ်လုၢ်ဘၣ်ဆိၣ်ဂ့ၤ ဒီးကဒိးန့ၢ်ဘၣ်ကစၢ်ယွၤတၢ်ကဟုကယာ်လၢလၢပှဲၤပှဲၤ ဒီးအဝဲသ့ၣ်တဖၣ်ကကဲထီၣ်တၢ်အုၣ်သးဂ့ၤကတၢၢ် ဒီးမုၢ်တနံၤကအိၣ်ဒိးန့ၢ်ဘၣ်တၢ်ကစီၣ်လၢအမုာ် ဒီးကက့ၤအိၣ်ဘၣ်က့ၤလၢထံကီၢ် လၢတၢ်အိၣ်တၢ်ဆိးအလီၢ် ဒီးတၢ်ဆိၣ်ဂ့ၤခံစးကပိာ်ထွဲထီၣ်ဘၣ်အဝဲသ့ၣ်တဖၣ်အခံ ကသ့အီၤန့ၣ်သးဒီးမၤစၢၤပှၤတက့ၢ်. တၢ်ဂ့ၢ်တအိၣ်ဒီးပှၤဘၣ် ပၢဆှၢပှၤတက့ၢ်. လၢနဖိခွါခရံာ်မံၤဃိပဃ့နၤ ဒီးပစံးဘျုးဘၣ်နၤလီၤ ပၢ်သးဘိစီဆှံယွၤပကစၢ်ဧၢ, အၤမ့ၣ်. ပစံးဘျုးက့ၤပသရၣ်မုၣ်လၢလံ လၢဘါထုကဖၣ်တၢ်လၢလၢပှဲၤအဃိန့ၣ်လီၤ. ခဲအံၤန့ၣ် ပကနၢ်ဟူဘၣ်ဝဲဒၣ်မုၢ်တြီၢ်သီတၢ်အိၣ်ဖှိၣ်ခွါယွၤ တၢ်ဘျုးဒိၣ်မးန့ၣ်လီၤ. ခဲအံၤန့ၣ်လၢပဝဲယွၤပှၤဂီၢ်မုၢ်သ့ၣ်တဖၣ်အဂီၢ်န့ၣ် ပကသးဝံၣ်စံးထီၣ်ပတြၢၤယွၤလၢထါအသီန့ၣ် 330, ထါအသီ 330, ယနၢ်ဟူယ့ၣ်ၡူးစံးဘၣ်ယၤ, အသီ 330 အိၣ်ဝဲဒၣ်သၢဆၢ, ပကသးသကိးကိးဆၢဒဲးလၢတၢ်စံးထီၣ်ပတြၢၤယွၤအဂီၢ်, ဒီးပပုၢ်သရၣ်မုၣ်မံမံ အဝဲကဆှၢပှၤလၢတၢ်သးဝံၣ်န့ၣ်လီၤ. စံးဘျုးက့ၤယွၤပှၤမုၣ်သ့ၣ်တဖၣ် လၢတၢ်သးဝံၣ်စံးထီၣ်ပတြၢၤယွၤဒ်န့ၣ်အသိး ပဖံဖံသရၣ်မုၣ်လၢဆှၢပှၤလၢတၢ်ဒ့အဃိန့ၣ်လီၤ. ခဲလၢတၢ်ကစီၣ်အဂီၢ်န့ၣ် ပကဖးဒိကနၣ်သကိးလံာ်စီဆှံတတီၤ ဖျါဝဲဒၣ်ဖဲဝံယၡါယၤအဆၢဒိၣ် 49 အဆၢဖိ 15, ဝံယၡါယၤအဆၢဒိၣ် 49 အဆၢဖိ 15, ပိာ်မုၣ်ကသးပ့ၤနီၣ်အဖိလၢအအီၣ်နုၢ်တုၤ အတသးကညီၤဘၣ်အဒၢလီၢ်အဖိန့ၣ်ဧါ. အဝဲန့ၣ်ဒၣ်လဲာ်ကသးပ့ၤနီၣ်လီၤ. မ့မ့ၢ်ယဲဒၣ်အံၤ ယတသးပ့ၤနီၣ်ဘၣ်နၤဘၣ်. ပိာ်မုၣ်ကသးပ့ၤနီၣ်အဖိလၢအအီၣ်နုၢ်တုၤ အတသးကညီၤဘၣ်အဒၢလီၢ်အဖိန့ၣ်ဧါ. အဝဲန့ၣ်ဒၣ်လဲာ်ကသးပ့ၤနီၣ်လီၤ. မ့မ့ၢ်ယဲဒၣ်အံၤ ယတသးပ့ၤနီၣ်ဘၣ်နၤဘၣ်. ယွၤကဆိၣ်ဂ့ၤအကလုၢ်ကထါလၢပဖး ဒီးနၢ်ဟူဘၣ်ဆိန့ၣ်တက့ၢ်. ခဲအံၤန့ၣ်တၢ်ဆၢကတီၢ်လီၤတဲာ်န့ၣ် ဖဲလၢက့ၤလၢပပုၢ်တၢ်အိၣ်ဖှိၣ်သရၣ် သရၣ်မူလၢဝါစုပူၤလၢလၢပှဲၤပှဲၤ လၢကျုၢ်လီၤပှၤလၢကစၢ်ယွၤကလုၢ်ကထါ မ့ၢ်ဝံၤဒီးပိာ်ထွဲထီၣ်ခံနီၤ တၢ်ကစီၣ်မ့ၢ်ဝံၤဒီး ပဝဲယွၤပှၤမၤသကိးတၢ်ဖိသ့ၣ်တဖၣ် ပကအိၣ်ဒီးတၢ်သးဝံၣ်ပာ်ဖှိၣ်တယုၢ် ဒီးပဃ့ဝံသးစူၤဆိလၢပပၢ်ကၠံသရၣ်စလဲဒီးနီၢ်ကစၢ်ဝဲ ဝဲကဃုထၢတၢ်သးဝံၣ်န့ၣ်လီၤ. တၢ်ဘျုးဒိၣ်မးန့ၣ်လီၤ. နံၤလၢအဂ့ၤကိးဂၤဒဲးလီၤ. ဒီးတနံၤညါအံၤဒုး ပအိၣ်ဒီးတၢ်ရဲၣ်တၢ်ကျဲၤလၢဂီၤ လၢမုၢ်ဆါ ဒီးပကပဲာ်ပာ်လီၤ ဒ်လဲၣ်ဂ့ၤဒ်လဲၣ်ဂ့ၤ ပစံးဘျုးဘၣ်ကစၢ်ယွၤအဘျုးအဖှိၣ်လၢကစၢ်ယွၤသူပှၤ ဒီးပမၤလၤကပီၤဘၣ်ကစၢ်ယွၤလၢ ပနီၢ်ခိပနီၢ်ကစၢ် လၢပတၢ်ရဲၣ်တၢ်ကျဲၤတမံၤဘၣ်တမံၤအပူၤအသိးန့ၣ် ပစံးဘျုးဘၣ်ယွၤအပှၤဂီၢ်မုၢ်ကိးဂၤဒဲး ဒီးပဆၢဂ့ၤဆၢဝါဘၣ်စ့ၢ်ကီး ဟံၣ်ဖိဃီဖိ လၢဘၣ်ကွၢ်ဆၢၣ်မဲာ် တၢ်လီၤမၢ်တမံၤအံၤန့ၣ်ဒီး ကဒိးန့ၢ်ကဒီး တၢ်အတၢ်ဃူတၢ်ဖိးလၢကစၢ်အတၢ်ကတဲာ်ကတီၤန့ၣ် မ့ၢ်ပတၢ်ဆၢဂ့ၤဆၢဝါန့ၣ်လီၤ. ဒီးတနံၤညါအံၤလၢတၢ်သ့ၣ်နီၣ်ထီၣ်က့ၤ ဒီးတၢ်မၤမုာ်တၢ်ဘူၣ်တၢ်ဘါဆၢကတီၢ်န့ၣ်ဒီး ယဒိးန့ၢ်ဘၣ်တၢ်ခွဲးတၢ်ယာ်အံၤန့ၣ် မ့ၢ်တၢ်ဆိၣ်ဂ့ၤလၢယဂီၢ်လီၤ. ဒီးယကဘၣ်ဟ့ၣ်ဂံၢ်ဟ့ၣ်ဘါဒီး ဘၣ်ကတိၤ မၤမုာ်ထီၣ်သကိးလိာ်ပသးလၢ တၢ်ကတိၤဒ်လဲၣ်န့ၣ် ယဆိကမိၣ်ဒီး ယဆိကမိၣ်တဘၣ်ဘၣ် လၢယနီၢ်ကစၢ်ဒၣ်အံၤတၢ်ကူၣ်ပူၤန့ၣ် ဘၣ်ဆၣ်သနာ်က့ဒီး တၢ်လၢအဂ့ၤကတၢၢ်လၢကမၤမုာ်ပှၤ လၢဖဲလၢပဘၣ်ကွၢ်ဆၢၣ်မဲာ် တၢ်လီၤမၢ်တမံၤမံၤလၢပဟံၣ်ဖိဃီဖိအပူၤအံၤန့ၣ် တၢ်လၢမၤမုာ်ပှၤအဒိၣ်ကတၢၢ် လၢဟီၣ်ခိၣ်ချၢအံၤန့ၣ် မ့ၢ်ဝဲဒၣ် ကစၢ်ယွၤအကလုၢ်ကထါလီၤ. ဒီးဖဲလၢပမ့ၢ်ဘၣ်ကွၢ်ဆၢၣ်မဲာ် တၢ်သူၣ်အုးသးအုး ဒီးပမ့ၢ်ဘၣ်ကွၢ်ဆၢၣ်မဲာ် တၢ်ဘၣ်ဒိဘၣ်ထံး ဒီးတၢ်လီၤမုၢ်လီၤမၢ်တမံၤလၢ်လၢ်န့ၣ် ဒိၣ်ကတၢၢ်န့ၣ် ပလိၣ်ဘၣ် ဒီးပဆၢနၢ်ဟူဘၣ် တၢ်ကတိၤဖိသ့ၣ်တဖၣ်လၢ ကမၤမုာ်ပသးန့ၣ်လီၤ. အဃိသတးဒီးတၢ်မၤမုာ်က့ၤပသးတခါအံၤန့ၣ် ဟဲဝဲဒၣ်သ့ခီဖျိလၢ တၢ်နၢ်ဟူတၢ် ဒီးတကးဒံးဘၣ် ဟဲဝဲဒၣ်ခီဖျိသ့လၢ တၢ်ကတိၤဖိသ့ၣ်တဖၣ်လၢအလုၢ်ဒိၣ်ပှ့ၤဒိၣ်ဝဲဒၣ်အပူၤစ့ၢ်ကီးန့ၣ်လီၤ. အဃိသတးဒီး တဟါညါအံၤစ့ၢ်ကီး ဒီးတနံၤညါအံၤစ့ၢ်ကီး ပကဟ့ၣ်ဂံၢ်ဟ့ၣ်ဘါ ဒီးပကမၤမုာ်သကိးလိာ်ဘၣ်ပသး လၢကစၢ်ယွၤကလုၢ်ကထါစ့ၢ်ကီးန့ၣ်လီၤ. ဒီပုၢ်ဝဲၢ်ပှၤဖုၣ်ကိာ်ဖိသ့ၣ်တဖၣ်န့ၣ် အဝဲသ့ၣ်တဖၣ်န့ၣ် တုၤမ့ၢ်တၢ်ပီးတၢ်လီတခါခါလၢအဝဲသ့ၣ်တဖၣ်စူးကါဝဲ အါဒၣ်တက့ၢ် ဝါစဲသ့ၣ်တဖၣ်လၢအဝဲသ့ၣ်တဖၣ်အီၣ်ဝဲမ့ၤ မ့ၢ်တ့ၢ်ဖးကွံာ်န့ၣ် အဝဲသ့ၣ်တဖၣ်တစူးကွံာ်ဝဲဘၣ်. မ့မ့ၢ်တခီ အဝဲသ့ၣ်တဖၣ်န့ၣ် ထၢထီၣ်က့ၤဝဲတၢ်အဖံးဒီး ကျးက့ၤဝဲဒၣ် တသ့ဖဲအသ့အဂ့ၤကတၢၢ် ဒီးလၢတၢ်သ့ၣ်ဖးအလီၢ်အံၤန့ၣ် အလီၢ်အိၣ်တ့ၢ်ဝဲဒၣ် ဒီးတၢ်လီၢ်ဖိသ့ၣ်တဖၣ်အခၢၣ်စးန့ၣ် အဝဲကျးက့ၤဝဲဒၣ်လၢ တၢ်ကျးဖိသ့ၣ်တဖၣ် ဒ်သိးလၢပှၤစူးကါကဒီးဝဲဒၣ်အသီတဘျီကန့ၢ်အဂီၢ် ဒီးတဘျီဘျီန့ၣ် အဝဲသ့ၣ်တဖၣ်အတၢ်တိာ်တၢ်ပညိၣ်န့ၣ် ဂ့ၤန့ၢ်အဝဲန့ၣ် ပာ်ဝဲဒၣ်လၢ တၢ်လီၢ်တတီၤ တစူးကါဝဲဒၣ်လၢကအီၣ်ဝဲဒၣ် မ့ၤအဂီၢ်လၢၤဘၣ်. မ့မ့ၢ်တခီ ပာ်ဝဲဒၣ်လၢတၢ်ပာ်တၢ်ဃံတၢ်လၤ လၢမ့တမ့ၢ် showcase မ့တမ့ၢ် လၢတၢ်ပတီၢ်ဖိတခါလၢပှၤအါဂၤကထံၣ်ဘၣ် ဒီးကယၢကယဲဝဲဒၣ် ဒီးတနီၤနီၤလၢအဝဲသ့ၣ်တဖၣ်အကျိၣ်စ့အိၣ်သ့ၣ်တဖၣ်အံၤန့ၣ် အဝဲသ့ၣ်တဖၣ်ကယၢကယဲဝဲဒၣ်လၢထူကမူၣ်ဖိသ့ၣ်တဖၣ် ဒီးတုၤမ့ၢ်တၢ်လၢအတဲာ်သ့ၣ်တဖၣ်အံၤန့ၣ် ကျးက့ၤဝဲဒီး ပှၤကယၢကယဲက့ၤဝဲဒၣ်ဒီး လၢထူကမူၣ်ဖိသ့ၣ်တဖၣ်ဒီးကဲထီၣ်က့ၤဝဲဒၣ် တၢ်ဃံတၢ်လၤ ဒီးကဲထီၣ်စ့ၢ်ကီးတၢ်မၤလိတခါလၢ ပဝဲပှၤဟီၣ်ခိၣ်ဖိသ့ၣ်တဖၣ်အမဲာ်ညါစ့ၢ်ကီးန့ၣ်လီၤ. အဝဲသ့ၣ်တဖၣ်န့ၣ် တၢ်လၢ တၢ်ဟးဂီၤ ဒီးတၢ်ကွၢ်ဆၢၣ်မဲာ်လၢ အဝဲသ့ၣ်တဖၣ် လၢတဆၢမုၢ်လၢ်ဝဲဒၣ် ဒီးကွၢ်ဆၢၣ်မဲာ်ဝဲဒၣ်သ့ၣ်တဖၣ်အဖီခိၣ်အံၤန့ၣ်ဒီး အဝဲသ့ၣ်တဖၣ်ဆီတလဲက့ၤဝဲဒၣ်လၢ တၢ်ဃံတၢ်လၤ ဒီးတၢ်လၢကထုးန့ၢ်ပှၤသးတခါအပူၤန့ၣ် ပမၤလိန့ၢ်ဘၣ်တၢ်လၢအဝဲသ့ၣ်တဖၣ် အတၢ်လဲၤခီဖျိအပူၤန့ၣ်လီၤ. ဒီးတုၤမ့ၢ်ပထံၣ်ဘၣ်က့ၤဝဲဒၣ် ခွးဖိတဘ့ၣ်လၢအတဲာ်ဖးတ့ၢ်လံ ဒီးဘၣ်တၢ်ကယၢကယဲက့ၤဝံၤအီၤဒီး ဘၣ်တၢ်ကယၢကယဲက့ၤဝဲဒၣ်လၢထူကမူၣ်ဖိသ့ၣ်တဖၣ်ဃံဃံလၤလၤဒီး တၢ်တဲာ်လီၢ်ဖိသ့ၣ်တဖၣ်အံၤန့ၣ် တဖျါဒ်သိးလၢကဲထီၣ်ဝဲဒၣ်တၢ်တဲာ်လၢၤဘၣ်. ကဲထီၣ်ဖျါဝဲဒၣ်လၢ ကဲထီၣ်ဝဲဒၣ် တၢ်ဃံတၢ်လၤဖိတခါလၢ ခွးတဘ့ၣ်အံၤအပူၤန့ၣ်လီၤ. ဒ်န့ၣ်အသိး လၢဟံၣ်ဖိဃီဖိအပူၤ လၢပတၢ်ကွၢ်ဆၢၣ်မဲာ်ပူၤ တၢ်လီၤမၢ် လၢလီၤဂာ်တၢ်တဲာ်သ့ၣ်တဖၣ် တၢ်တဲာ်ဖးသ့ၣ်တဖၣ်အံၤန့ၣ် ပကဘၣ်ကွၢ်ဆၢၣ်မဲာ်ဝဲဒၣ် တဂၤတမံၤတဂၤတမျိုးန့ၣ်လီၤ. မ့မ့ၢ်တခီလိၣ်ဒၣ်လၢပတၢ်ပာ်သူၣ်ပာ်သး လၢပတၢ်ကွၢ်ဆၢၣ်မဲာ်သ့ၣ်တဖၣ်အဖီခိၣ် မ့ၢ်ပကကယၢကယဲ ဒ်ထူကမူၣ်ဖိသ့ၣ်တဖၣ်ဒီး ကကဲထီၣ်က့ၤဝဲဒၣ် တၢ်ဃံတၢ်လၤဖိတခါလၢ ပှၤစူၢ်က့ၤနာ်က့ၤတၢ်ဖိသ့ၣ်တဖၣ်အမဲာ်ညါဧါ. မ့တမ့ၢ်ဒီး တုၤမ့ၢ်တဲာ်ဖးကွံာ်ဒီး ပကစူးကွံာ်ဝဲဒၣ်ဒီး ကဘၣ်တၢ်တ့ၢ်လီၤကွံာ်ဝဲဒၣ်လၢ တၢ်တပီၢ်ကျါဧါန့ၣ် ပမ့ၢ်ခံကွၢ်စီၣ်ကွၢ်က့ၤဝဲဒၣ်ဒီး ပဟံးန့ၢ်က့ၤတၢ်မၤလိသ့ဝဲဒၣ် လၢတၢ်ကွၢ်ဆၢၣ်မဲာ်သ့ၣ်တဖၣ်အပူၤစ့ၢ်ကီးန့ၣ်လီၤ. အဃိသတးဒီး ဒ်မုၢ်က ပပှၤပလီၢ်ဆ့ၣ်နီၤဖးဖျါထီၣ်ဝဲဒၣ်လံာ်စီဆှံတတီၤအံၤန့ၣ် ဒုးနၢ်ပၢၢ်ပှၤန့ၣ်လီၤ. ပကထံၣ်ဘၣ်ဝဲဒၣ်ကစၢ်ယွၤအတၢ်အၢၣ်လီၤအီလီၤ လၢ ဘၣ်တၢ်ပာ်ဖျါထီၣ်ဝဲဒၣ်လၢဝံယၡါယၤအပူၤအံၤန့ၣ် မ့ၢ်စ့ၢ်ကီးတၢ်အၢၣ်လီၤအီလီၤလၢ ယွၤအပှၤဃုထၢသ့ၣ်တဖၣ်အပူၤစ့ၢ်ကီးန့ၣ်လီၤ. ပိာ်မုၣ်လၢဆံးစၢ်အဖိဒၣ်လဲာ်န့ၣ် ကသးပ့ၤနီၣ်ဝဲဒၣ်အဖိဒၣ်လဲာ်န့ၣ်လီၤ. မ့မ့ၢ် ကစၢ်ယွၤန့ၣ် လ့ၤတက့ၢ် တသးပ့ၤနီၣ်ပဝဲ ပှၤဟီၣ်ခိၣ်ဖိသ့ၣ်တဖၣ်ဘၣ်န့ၣ် မ့ၢ်တၢ်အၢၣ်လီၤအီလီၤတခါလၢ ကစၢ်ယွၤ ဟ့ၣ်ဝဲပဝဲပှၤစူၢ်က့ၤနာ်က့ၤတၢ်ဖိသ့ၣ်တဖၣ် ဒီးလီၤဆီဒၣ်တၢ် ပဝဲပှၤဟီၣ်ခိၣ်ဖိသ့ၣ်တဖၣ် စ့ၢ်ကီးန့ၣ်လီၤ. ဒ်န့ၣ်အသိး လံာ်ထါစံးထီၣ်ပတြၢၤ ယုၢ် 27 အဆၢဖိ 10 တဲဝဲဒၣ်, တုၤယမိၢ်ဒီးယပၢ်လဲၤသဒၣ်ယၤဒီး ယွၤကဟံးထီၣ်န့ၢ်ယၤလီၤ. အဝဲအံၤမ့ၢ်စ့ၢ်ကီး ကစၢ်ယွၤကလုၢ်ကထါလၢဟ့ၣ်ပှၤတၢ်အၢၣ်လီၤအီလီၤ ဒီးပမ့ၢ်ကွၢ်ဟံၣ်ဖိဃီဖိတၢ်ကွၢ်ဆၢၣ်မဲာ်သ့ၣ်တဖၣ်အံၤန့ၣ် ကကီဝဲဒၣ်လီၤ. လၢအဝဲန့ၣ်အဖီခိၣ်ဘၣ်သ့ၣ်သ့ၣ် အဝဲသ့ၣ်တဖၣ် အသးကအိၣ်ဝဲဒၣ်လၢကသံကွၢ်ဝဲဒၣ် ကစၢ်ယွၤလၢတၢ်သံကွၢ်သ့ၣ်တဖၣ်ဒၣ်လဲာ်န့ၣ်လီၤ. ဘၣ်ဆၣ်သနာ်က့ဒီး ကစၢ်ယွၤကလုၢ်ကထါလၢ ပဒုးသ့ၣ်နီၣ်ထီၣ်ဝဲလၢတနံၤညါအံၤန့ၣ် မ့ၢ်ဝဲဒၣ် ယွၤအတၢ်အၢၣ်လီၤအီလီၤလၢ အဂၢၢ်ဝဲကျၢၤဝဲ ဒီးကဟဲစိာ်န့ၢ်ဝဲဒၣ် တၢ်မုၢ်လၢ်အမုာ်လၢ ပဝဲဟံၣ်ဖိဃီဖိသ့ၣ်တဖၣ်အဂီၢ်စ့ၢ်ကီးန့ၣ်လီၤ. အဃိသတးဒီး ပကထံၣ်ဘၣ်ဝဲဒၣ် ယွၤအတၢ်မ့ၢ်တၢ်န့ၣ် ပာ်ဖျါထီၣ်ဝဲဒၣ်ဒ် မိၢ်တဂၤအသိးမ့ၢ်ဂ့ၤ, ပၢ်တဂၤအသိးမ့ၢ်ဂ့ၤဒၣ်လဲာ်န့ၣ် ပမ့ၢ်ဖးဝဲဒၣ်လံာ်စီဆှံတတီၤဘၣ်တတီၤပူၤအံၤန့ၣ် ပကထံၣ်ဘၣ်ဝဲဒၣ်န့ၣ်လီၤ. ဘၣ်မနုၤအဃိ တၢ်အဲၣ်ဒ်မိၢ်အသိးမ့ၢ်ဂ့ၤ, တၢ်အဲၣ်ဒ်ပၢ်အသိးမ့ၢ်ဂ့ၤ ဘၣ်တၢ်ပာ်ဖျါထီၣ်အီၤလၢ လံာ်စီဆှံပူၤ လၢပဝဲပှၤဟီၣ်ခိၣ်ဖိသ့ၣ်တဖၣ်အဂီၢ်လဲၣ်န့ၣ် တၢ်ဂ့ၢ်ဖိန့ၣ် ပမ့ၢ်မၤလိဝဲဒၣ်န့ၣ် ကအိၣ်ဝဲဒၣ်အါမးလီၤ. ဘၣ်ဆၣ်သနာ်က့ဒီးတနံၤညါအံၤ ပကဟ့ၣ်ဂံၢ်ဟ့ၣ်ဘါသကိးလိာ်ပသးဒၣ်ထဲခံဘီန့ၣ်လီၤ. တၢတဘီန့ၣ် မ့ၢ်လၢအဝဲတ့လီၤပှၤဒ်အက့ၢ်အဂီၤအသိးအဃိန့ၣ်လီၤ. ပမ့ၢ်ကွၢ်ဖဲလံာ် 1 မိၤၡ့ အဆၢဒိၣ် 1 အဆၢဖိ 26, 27 န့ၣ် ပကစၢ်ယွၤန့ၣ် တ့လီၤပှၤဒ်အက့ၢ်အဂီၤအသိး, ဒီးက့ၢ်အဂီၤတခါအံၤန့ၣ်မ့ၢ်ဝဲဒၣ် ယွၤအလၤကပီၤစ့ၢ်ကီးန့ၣ်လီၤ. အဃိသတးဒီး ဖဲအံၤန့ၣ် ပကထံၣ်ဘၣ်ဝဲဒၣ် ယွၤအတၢ်မ့ၢ်တၢ်လၢ အဝဲအဲၣ်ဝဲဒၣ်ပဝဲပှၤဟီၣ်ခိၣ်ဖိသ့ၣ်တဖၣ်ထဲထဲအံၤညါ, ဒီးပာ်ဖျါထီၣ်ဝဲဒၣ်အတၢ်မ့ၢ်တၢ်လၢ ကစၢ်ယွၤအကလုၢ်ကထါအပူၤစ့ၢ်ကီးန့ၣ်လီၤ. ဒီးပမ့ၢ်ဖးထီၣ်ကဒီးအဆၢဖိ 16 န့ၣ် ပကထံၣ်ဘၣ်ဝဲဒၣ် ကွၢ်ကွၢ်, ယကွဲးလံနၤလၢယစုညါသးအလိၤ, ဒီးနခိၣ်ဒူအိၣ်ဝဲလၢယမဲာ်ညါတထံၣ်ဃီလီၤ. ကွၢ်ကွၢ်, ယကွဲးလံနၤလၢယစုညါသးအလိၤ, ဒီးနခိၣ်ဒူအိၣ်ဝဲလၢယမဲာ်ညါတထံၣ်ဃီလီၤ. တုၤမ့ၢ်ပှၤထံၣ်ပခိၣ်ဒူလံန့ၣ်န့ၣ် ပှၤတဂၤန့ၣ်အိၣ်ဝဲဒၣ်လၢတၢ်ဖီခိၣ်လီၤ. ကထံၣ်ဝဲဒၣ်ပခိၣ်ဒူ, ဒီးတကးဒံးဘၣ် လၢအမဲာ်ညါန့ၣ် ဝံယၡါယၤအဆၢဒိၣ် 49 အဆၢဖိ 16 တဲဝဲဒၣ်, ကွၢ်ကွၢ်, ယကွဲးလံနၤလၢယစုညါသးအလိၤလီၤ. ဒီးပမ့ၢ်ကွၢ်လၢ လံာ်စီဆှံအလီၢ်လံၤတကတြူၢ်အစိၤပူၤန့ၣ် ပှၤလုၢ်တၢ်အဒိၣ်သ့ၣ်တဖၣ် အဝဲသ့ၣ်တဖၣ်ဘၣ်မၤတၢ်, ဒီးဘၣ်ကယၢကယဲသးလၢ ကစၢ်ယွၤကလုၢ်ကထါလၢအလိၤပူၤန့ၣ်လီၤ. ဒီးအဝဲသ့ၣ်တဖၣ်ဘၣ်တ့ဝဲဒၣ်အ့ဖိလၢထူ, ဒီးဘၣ်ကွဲးဝဲဒၣ်လၢ အ့ဖိတဘ့ၣ်န့ၣ်အလိၤ, ဒီးဘၣ်သိးထီၣ်ဝဲဒၣ်လၢအဖံဘၣ်ခိၣ်, ဒီးတကးဒံးဘၣ် ပမ့ၢ်ကွၢ်ဖဲလံာ် 2 မိၤၡ့အဆၢဒိၣ် 28 အဆၢဖိ 9 န့ၣ် လံာ်စီဆှံတဲပီၣ်လဲၣ်, ဒီးနဘၣ်ဟံးန့ၢ်တၢ်မျၢ်မဟူးယၢ်ခံဖျၢၣ်, ဒီးကွဲးပှၤအံၣ်စရ့လးဖိအမံၤလၢအလိၤလီၤ. ဖဲအံၤန့ၣ် ပကထံၣ်ဘၣ်ဝဲဒၣ် လၢအဝဲသ့ၣ်တဖၣ်အစိၤန့ၣ် ဘၣ်ကွဲးဝဲဒၣ် အံၣ်စရ့လးအမံၤလၢ တၢ်မျၢ်မဟူးယၢ်ခံဖျၢၣ်အလိၤ, တၢ်မျၢ်မဟူးယၢ်သ့ၣ်တဖၣ်အလိၤ, ဒီးဘၣ်တၢ်ဖးဖျါထီၣ်အီၤဒီး ပှၤဂီၢ်မုၢ်သ့ၣ်တဖၣ်ကသ့ၣ်ညါဝဲအဂီၢ်, ဒီးပမ့ၢ်ကွၢ်ကဒီးဝဲဒၣ်လၢ လံာ်ဝံယၡါယၤအဆၢဒိၣ် 49 အဆၢဖိ 16 န့ၣ်, ကွၢ်ကွၢ်, ယကွဲးလံနၤလၢယစုညါသးအလိၤလီၤ. ဒီးတုၤမ့ၢ်ပမ့ၢ်ကွဲး လံာ်မဲာ်ဖျၢၣ်တမံၤမံၤလၢ လၢၢ်အလိၤမ့ၢ်ဂ့ၤ, လၢအ့ဖိအလိၤမ့ၢ်ဂ့ၤန့ၣ် ပဘၣ်မၤဆါအီၤ, ပဘၣ်တီၢ်အီၤ, ဒ်သိးလၢလံာ်မဲာ်ဖျၢၣ်ဖိသ့ၣ်တဖၣ် ကဟဲဖျါထီၣ်. ဒီးဖဲအံၤန့ၣ် ပကထံၣ်ဘၣ်ဝဲဒၣ် တမ့ၢ်ဒ်ဒၣ်လၢပှၤကညီအစုလၢပကကွဲးဝဲဒၣ်ဒံးဘၣ်, မ့မ့ၢ်တခီလၢလၢၢ်အဖီခိၣ်လီၤ. ဒီးတုၤမ့ၢ်ဘၣ်ကွဲးဝဲဒၣ်လံန့ၣ် ဘၣ်တီၢ်အီၤ ဒီးဘၣ်ကယၢကယဲအီၤတခါတခါတခါ, ဒီးကဲထီၣ်ဝဲဒၣ်လံာ်မဲာ်ဖျၢၣ်ဒီးပှၤဖးသ့. ဒီးပမ့ၢ်ကွၢ်က့ၤဝဲဒၣ်လၢ လံာ်ဝံယၡါယၤအဆၢဒိၣ် 49 အဆၢဖိ 16 န့ၣ် ကစၢ်ယွၤကလုၢ်ကထါတဲဝဲဒၣ်, ကွၢ်ကွၢ်, ယကွဲးလံနၤလၢယစုညါသးအလိၤလီၤ. ဒီးပမ့ၢ်ကွၢ် ဖဲအံၤန့ၣ် လၢကလီၤဝါကျိာ်န့ၣ် ကဲဝဲဒၣ် engrave, ဒီးတၢ်လၢ engrave အခီပညီန့ၣ်မ့ၢ်ဝဲဒၣ် ဘၣ်ကွဲး, လၢပှၤကညီကလုာ်ပှၤတဲလၢပဘၣ်ဖှဲး, ဘၣ်ဖှဲးဒီး တုၤမ့ၢ်ပှၤမ့ၢ်ဖှဲးပှၤန့ၣ် ဆါလီၤ, ဆါဒီးအသွံၣ်ထီၣ်ဒီးပှၤကအုလီၤ. ဒ်န့ၣ်လီၤ. ကစၢ်ယွၤကွဲးဝဲဒၣ်ပမံၤပသၣ်လၢအဝဲအစုလိၤန့ၣ် ဘၣ်တၢ်ဖှဲးဝံၤမးဒီးဘၣ်တၢ်ကွဲးအီၤ, ဆိဒီးကဆါဝဲဒၣ်ထဲလဲၣ်န့ၣ် အဝဲ ပဒိသူၣ်ဒိသးသ့လီၤ. အဃိသတးဒီးအဝဲတၢ်အဲၣ်န့ၣ် ဘၣ်တၢ်ဖှဲးနုာ်ဝဲဒၣ်ပမံၤပသၣ်လၢအစုလိၤအပူၤဒၣ်လဲာ်န့ၣ် အဝဲတစံးဝဲဒၣ်တၢ်နီတမံၤဘၣ်. အတၢ်အဲၣ်ဒိးဝဲဖဲန့ၣ်ညါ. အဃိသတးဒီးမ့ၢ်ဝဲဒၣ်တၢ်တခါလၢပာ်ဖျါထီၣ်ဝဲဒၣ် ကစၢ်ယွၤအတၢ်အဲၣ်ပှၤ အတၢ်သးအိၣ်ပှၤ ပမံၤပသၣ်ဒၣ်လဲာ်န့ၣ် ဘၣ်တၢ်ဖှဲးနုာ်ဝဲဒၣ် လၢအဝဲအစုညါသးအလိၤ ဒ်သိးလၢ ကဖျါဝဲဒၣ်ဒီး ထီဘိန့ၣ် ကအိၣ်ဝဲဒၣ်လၢအစုညါသးအပူၤဒီး ကတိၢ်န့ၢ်စ့ၢ်ကီးန့ၣ်လီၤ. အဝဲအံၤန့ၣ်မ့ၢ်ဝဲဒၣ် ကစၢ်ယွၤအတၢ်အဲၣ် ပာ်ဖျါထီၣ်ဝဲဒၣ်လၢ ပဝဲပှၤဟီၣ်ခိၣ်ဖိသ့ၣ်တဖၣ်အလိၤ ဒ်သိးလၢ ဖဲလၢပဘၣ်ကွၢ်ဆၢၣ်မဲာ်တၢ်တမံၤလၢ်လၢ်အဖီခိၣ်အံၤန့ၣ်ဒီး ပသုတသူၣ်သးအုးတဂ့ၤ, ပသုတသံကွၢ်သံတၢ်လၢအဝဲတၢ်သုးတၢ်ကျဲၤအဖီခိၣ်တဂ့ၤ, မ့ၢ်တခီလၢတၢ်စူၢ်တၢ်နာ်အဖီခိၣ်အံၤန့ၣ်ဒီး အဝဲအတၢ်အဲၣ်ပာ်ဖျါထီၣ်ဝဲဒၣ်စ့ၢ်ကီးန့ၣ်လီၤ. ဒ်န့ၣ်အသိး လံာ်ဝံယၡါယၤအဆၢဒိၣ် 66 အဆၢဖိ 13 အပူၤန့ၣ် ပာ်ဖျါထီၣ်ဝဲဒၣ်ကစၢ်ယွၤအတၢ်မ့ၢ်တၢ်ဒ်ပိာ်မုၣ်မိၢ်တဂၤအသိး လၢအဝဲမၤမုာ်ထီၣ်က့ၤပှၤစ့ၢ်ကီးန့ၣ်လီၤ. ပာ်ဖျါထီၣ်ဝဲဒၣ်ဒ်လဲၣ်န့ၣ်, ဒ်ပှၤလၢအမိၢ်မၤမုာ်ထီၣ်က့ၤအီၤအသိးန့ၣ် ယဲဒၣ်အံၤ ယကမၤမုာ်ထီၣ်က့ၤသုလၢယရူၤၡလ့ၣ်အပူၤန့ၣ်လီၤ. မ့ၢ်စဲဃဲးလီၤ. တၢ်ကွၢ်ဆၢၣ်မဲာ်သ့ၣ်တဖၣ်အံၤန့ၣ် ဒီပုၢ်ဝဲၢ်တနီၤနီၤအဂီၢ်န့ၣ် ကကီဝဲဒၣ်လီၤ. တၢ်လီၤမၢ်သ့ၣ်တဖၣ်အံၤန့ၣ် ကကီဝဲဒၣ်န့ၣ်လီၤ. ဒီးပှၤလၢမၤမုာ်တၢ်ဒိၣ်ကတၢၢ်လၢပဟံၣ်ဖိဃီဖိပတၢ်လဲၤခီဖျိအပူၤအံၤန့ၣ် ပမ့ၢ်စံးလၢ ပမိၢ်ပပၢ်သ့ဝဲဒၣ်, ပမ့ၢ်စံးလၢဒီပုၢ်ဝဲၢ်သရၣ်သမါသ့ၣ်တဖၣ်သ့ဝဲဒၣ်, ဒီးတၢ်ဒိၣ်ကတၢၢ်န့ၣ် မ့ၢ်ဝဲဒၣ်ကစၢ်ယွၤအကလုၢ်ကထါလၢ လီၣ်ဖျါထီၣ်တၢ်အဲၣ်တၢ်ကွံ ဒ်အမ့ၢ်ဝဲဒၣ်မိၢ်တဂၤအသိးစ့ၢ်ကီးန့ၣ်လီၤ. ပမ့ၢ်ကွၢ်တၢ်လၢမိၢ်ဒီးပၢ်န့ၣ် အါတက့ၢ်န့ၣ် ဖိသ့ၣ်တဖၣ်န့ၣ် အဲၣ်ဝဲဒၣ်မိၢ်လီၤ. တုၤမ့ၢ်အဝဲသ့ၣ်တဖၣ်မ့ၢ်ဟီၣ်မ့ၢ်ယၢၤန့ၣ် မိၢ်မ့ၢ်ဟဲဆီၣ်အီၤမး, ပၢ်မ့ၢ်ဟဲဆီၣ်အီၤန့ၣ် အဝဲကဟီဒံး, မိၢ်မ့ၢ်ဟဲဆီၣ်အီၤမးဒီး ဖိသ့ၣ်တဖၣ်အံၤ အိၣ်မုာ်ထီၣ်က့ၤဝဲဒၣ်အသိးန့ၣ်, ကစၢ်ယွၤကလုၢ်ကထါတခါအံၤစ့ၢ်ကီး ပာ်ဖျါထီၣ်ဝဲဒၣ်ယွၤအတၢ်မ့ၢ်တၢ်ဒ်မိၢ်အသိး ဒီးမၤမုာ်ထီၣ်က့ၤဝဲဒၣ်ပသးသ့ဝဲဒၣ်လၢပတၢ်ကွၢ်ဆၢၣ်မဲာ်သ့ၣ်တဖၣ်အပူၤန့ၣ်လီၤ. ဒ်န့ၣ်အသိး လံာ်ထါစံးထီၣ်ပတြၢၤယုၢ် 103 အဆၢဖိ 13 တဲဝဲဒၣ်, ဒ်ပၢ်သးအိၣ်အဖိအလံၤအသိးန့ၣ် ယွၤသးအိၣ်ပှၤလၢအပျံၤအီၤလီၤ. တနံၤညါအံၤ ပမၤလၢထီၣ်ပှဲၤထီၣ်ကစၢ်ယွၤအတၢ်မၤလိာ်လၢပတၢ်အဲၣ်တၢ်ကွံ လၢတၢ်မၤသကိးတၢ်တဘျီညါအံၤန့ၣ်လီၤ. မ့ၢ်စ့ၢ်ကီးပတၢ်ပာ်ဖျါထီၣ် ပတၢ်အဲၣ်ယွၤပျံၤယွၤအသိးန့ၣ် မ့ၢ်စ့ၢ်ကီး ကစၢ်ယွၤအတၢ်မၤမံမၤမုာ်က့ၤဟံၣ်ဖိဃီဖိသ့ၣ်တဖၣ်အသး ဒ်ကစၢ်ယွၤကလုၢ်ကထါပာ်ဖျါထီၣ်ဝဲဒၣ်အသိးန့ၣ်လီၤ. ဒ်ပၢ်သးအိၣ်အဖိအလံၤအသိးန့ၣ် ယွၤသးအိၣ်ပှၤလၢအပျံၤအီၤလီၤ. ဒီးဝံယၡါယၤအဆၢဒိၣ် 44 အဆၢဖိ 21 ပာ်ဖျါထီၣ်ဝဲဒၣ်, ယတ့နၤ, နမ့ၢ်ယခ့ယပှၤလီၤ, အံၣ်စရ့လးဧၢ, ယတသးပ့ၤနီၣ်ဘၣ်နၤဘၣ်. အဝဲအံၤန့ၣ်မ့ၢ်ဝဲဒၣ် ကစၢ်ယွၤအတၢ်အၢၣ်လီၤအီလီၤ လၢအထူၣ်ဝဲတီၤဝဲ လၢပဝဲပှၤစူၢ်က့ၤနာ်က့ၤတၢ်ဖိသ့ၣ်တဖၣ် ဒ်သိးလၢပကသ့ၣ်နီၣ်ထီၣ်က့ၤဝဲဒၣ်ထီဘိလၢပတၢ်အိၣ်မူပူၤစ့ၢ်ကီးန့ၣ်လီၤ. အဃိသတးဒီး ဘၣ်မနုၤအဃိ ကစၢ်ယွၤအဲၣ်ပှၤထဲထဲအံၤညါလဲၣ်. မ့ၢ်တၢ်တခါန့ၣ် မ့ၢ်ဝဲဒၣ် လၢအဝဲတ့လီၤပှၤဒ်အက့ၢ်အဂီၤအသိး အဝဲတလဲၤကပာ်ကွံာ်ပှၤဘၣ်. ဒ်မိၢ်တဂၤအသိးမ့ၢ်ဂ့ၤ, ဒ်ပၢ်တဂၤအသိးမ့ၢ်ဂ့ၤ, အဝဲထီဘိန့ၣ် ကဟုကယာ်ပှၤ, ဒီးအဲၣ်ပှၤ, ဒီးတူၢ်ဆါသးလၢ ပဝဲသ့ၣ်တဖၣ်အဂီၢ်, ဒီးဖဲလၢပဘၣ်ကွၢ်ဆၢၣ်မဲာ်တၢ်ကီတၢ်ခဲတၢ်နးတၢ်ဖှီၣ်ဆၢကတီၢ်ခါဒၣ်လဲာ်န့ၣ် အဝဲမၤမုာ်ပှၤသ့ဝဲဒၣ်စ့ၢ်ကီးန့ၣ် မ့ၢ်တၢ်ဂ့ၢ်ခီၣ်ထံးတခါလၢ ပပာ်ဖျါထီၣ်ဝဲဒၣ်စ့ၢ်ကီးန့ၣ်လီၤ. ဒီးခံခါတခါဒီးအကတၢၢ်တခါန့ၣ် ပကထံၣ်ဘၣ်ဝဲဒၣ် ဘၣ်မနုၤအဃိကစၢ်ယွၤ အဲၣ်ပှၤထဲထဲအံၤညါလဲၣ်န့ၣ် မ့ၢ်လၢတၢ်မနုၤမး တြီဃာ်ပှၤလၢကစၢ်ယွၤအတၢ်အဲၣ်တန့ၢ်ဘၣ်အဃိန့ၣ်လီၤ. တၢ်မနုၤမး တြီဃာ်ကွံာ်ပှၤ ဒီးကစၢ်ယွၤအတၢ်အဲၣ်တသ့ဘၣ် နီတမံၤဘၣ်အဃိန့ၣ်လီၤ. မ့ၢ်စ့ၢ်ကီးလီၤ. ပမ့ၢ်ကွၢ်လံာ်စီဆှံဒီဘ့ၣ်ညါ အဂံၢ်ထံးန့ၣ် မ့ၢ်ဝဲဒၣ်တၢ်အဲၣ်တၢ်ကွံလီၤ. ယွၤမ့ၢ်ဝဲဒၣ်တၢ်အဲၣ်တၢ်ကွံလီၤ. ဒီးပဝဲပှၤစူၢ်က့ၤနာ်က့ၤတၢ်ဖိသ့ၣ်တဖၣ်စ့ၢ်ကီး လၢတၢ်အဲၣ်တၢ်ကွံအပူၤအံၤန့ၣ် ပလီၣ်ဖျါထီၣ်ဝဲဒၣ် ကစၢ်ယွၤအလၤကပီၤသ့န့ၣ်လီၤ. လၢတၢ်သူၣ်ဟ့သးဟ့ တၢ်သူၣ်ကါသးကါအပူၤ ပလီၣ်ဖျါထီၣ် ယွၤအတၢ်အဲၣ်တၢ်ကွံတသ့ဘၣ်. ပလီၣ်ဖျါထီၣ်ကစၢ်ယွၤအလၤကပီၤစ့ၢ်ကီးတသ့ဘၣ်. အဃိသတးဒီး မ့ၢ်လၢကစၢ်ယွၤအဲၣ်ပှၤအဃိ, မ့ၢ်လၢတၢ်မနုၤမးမၤလီၤဖးပှၤဒီးယွၤအတၢ်အဲၣ်တသ့အဃိန့ၣ်လီၤ. လံာ်ရိမ့ၤအဆၢဖးဒိၣ် 10, လံာ်ရိမ့ၤအဆၢဖးဒိၣ် 8 လံာ်ရိမ့ၤအဆၢဖးဒိၣ် 8 အဆၢဖိ 38 ဒီး 39 တဲဝဲဒၣ်, အဂ့ၢ်ဒ်အံၤ, ယနာ်လၢ တၢ်သံမ့ၢ်ဂ့ၤ, တၢ်မူမ့ၢ်ဂ့ၤ, ကလုာ်မ့ၢ်ဂ့ၤ, တၢ်အဒိၣ်အခိၣ်မ့ၢ်ဂ့ၤ, တၢ်အစိကမီၤမ့ၢ်ဂ့ၤ, တၢ်အိၣ်မ့ၢ်ဂ့ၤ, တၢ်လၢအကအိၣ်မ့ၢ်ဂ့ၤ, တၢ်လၢထးခီမ့ၢ်ဂ့ၤ, တၢ်လၢလာ်ခီမ့ၢ်ဂ့ၤ, တၢ်ဘၣ်တ့အဂုၤအဂၤမ့ၢ်ဂ့ၤ, မၤလီၤဖးပှၤဒီးယွၤအတၢ်အဲၣ်တၢ်ကွံလၢအအိၣ်လၢပကစၢ်ယ့ၣ်ၡူးခရံာ်အပူၤတသ့ဘၣ်လီၤ. အဝဲအံၤန့ၣ်မ့ၢ်တၢ်တခါလၢပာ်ဖျါထီၣ်ဝဲဒၣ် ကစၢ်ယွၤအတၢ်အဲၣ်တၢ်ကွံလၢဒိၣ်ဝဲယိာ်ဝဲ, ဒီးတၢ်မနုၤမးမၤလီၤဖးပှၤဒီး ယွၤအတၢ်အဲၣ်တၢ်ကွံတသ့ဘၣ်စ့ၢ်ကီးန့ၣ်လီၤ. ဒီးပမ့ၢ်ကွၢ်ဝဲဒၣ်ဖဲလံာ်လူၤကၣ်အဆၢဖးဒိၣ် 15 န့ၣ် ပကထံၣ်ဘၣ်ဝဲဒၣ် ဖိသဒါလၢလီၤမၢ်တဂၤအံၤန့ၣ်, ဒီးပမ့ၢ်ကွၢ်ဘၣ်တဘၣ် ပမ့မ့ၢ်ပၢ်တဂၤန့ၣ်ဒီး ဘၣ်သ့ၣ်သ့ၣ်ပဖိတဂၤအံၤန့ၣ် တမ့ၢ်ပကပျၢ်အတၢ်ကမၣ်ဘၣ်. မ့မ့ၢ်တခီ ပၢ်တဂၤအံၤန့ၣ် ပျၢ်ဝဲဒၣ်ကဲ ဒီးတုၤဒၣ်လဲာ်အဖိခွါဒိၣ်တဂၤန့ၣ် သးက့ၣ်ဘၣ်ဝဲဒၣ်အပၢ် စ့ၢ်ကီးဒၣ်လဲာ်န့ၣ်လီၤ. ဘၣ်ဆၣ်သနာ်က့ဒီးပၢ်တဂၤအံၤအတၢ်ကတိၤတဲဝဲဒၣ်, ယဖိတဂၤအံၤ တဘျီန့ၣ်သံ, ဒီးခဲအံၤန့ၣ် ဟဲမူထီၣ်က့ၤဝဲဒၣ်လံ. ဆိဒီးအဝဲအံၤန့ၣ် ပကထံၣ်ဘၣ်ဝဲဒၣ်ပၢ်တၢ်အဲၣ်ဒိၣ်ဝဲယိာ်ဝဲထဲလဲၣ်, ဒီးအတၢ်ပျၢ်တၢ်ကမၣ်အပူၤစ့ၢ်ကီးန့ၣ်လီၤ. အဃိဒီး ကစၢ်ယွၤအတၢ်အဲၣ်န့ၣ် ဒ်ပၢ်တဂၤအံၤအတၢ်အဲၣ်အသိးန့ၣ်လီၤ. မုၢ်မဆါတနံၤအံၤ ဟီၣ်ခိၣ်အတၢ်ထုးဃၢဒီးဟီၣ်ခိၣ်အတၢ်ကွၢ်ဆၢၣ်မဲာ်, ပကဘၣ်ကွၢ်ဆၢၣ်မဲာ်တဂၤတမံၤတဂၤတမံၤန့ၣ်လီၤ. လၢအဝဲန့ၣ်အဖီခိၣ် လိၣ်ဒၣ်လၢပကဘၣ်သ့ၣ်နီၣ်ထီၣ်က့ၤ ကစၢ်ယွၤအဲၣ်ပှၤလီၤ. တၢ်ဂ့ၢ်တမံၤအံၤန့ၣ် မ့ၢ်တၢ်တခါလၢအကါဒိၣ်ကတၢၢ်လၢ ပကဘၣ်သ့ၣ်နီၣ်ထီၣ်က့ၤလၢပတၢ်အိၣ်မူပူၤစ့ၢ်ကီးန့ၣ်လီၤ. ပမ့ၢ်သ့ၣ်နီၣ်ထီၣ်က့ၤ ဒီးထီဘိန့ၣ် ပမ့ၢ်ဘၣ်တၢ်မၤသ့ၣ်နီၣ်ထီၣ်က့ၤပှၤန့ၣ်ဒီး ပကထံၣ်သ့ၣ်ညါဘၣ်က့ၤဝဲဒၣ် ကစၢ်ယွၤအတၢ်မၤဂ့ၤသ့ၣ်တဖၣ်လၢ ပတၢ်အိၣ်မူပူၤ ဖဲလၢပဘၣ်ကွၢ်ဆၢၣ်မဲာ်တၢ်တမံၤလၢ်လၢ်အဖီခိၣ်ဒၣ်လဲာ်စ့ၢ်ကီးန့ၣ်လီၤ. အဃိသတးဒီး ကစၢ်ခရံာ်နီၢ်ကစၢ်ဒၣ်ဝဲ ဟ့ၣ်လီၤတ့ၢ်ဝဲပှၤတၢ်အၢၣ်လီၤအီလီၤလၢ လံာ်မးသဲအဆၢဖးဒိၣ် 28 အဆၢဖိ 20 န့ၣ် တဲဝဲဒၣ်ကွၢ်ကွၢ်, ယအိၣ်ဒီးသုကိးမုၢ်နံၤမုၢ်နၤဒဲး တုၤတၢ်အစိၤကတၢၢ်လီၤ. အၤမ့ၣ်. အဝဲအံၤန့ၣ်မ့ၢ် ကစၢ်ခရံာ်အတၢ်အၢၣ်လီၤအီလီၤလၢအဝဲဟ့ၣ်ပဝဲ ပှၤစူၢ်က့ၤနာ်က့ၤတၢ်ဖိသ့ၣ်တဖၣ်အဂီၢ်, ဒ်သိးလၢထီဘိန့ၣ် ပကသ့ၣ်နီၣ်ထီၣ်ဒီး ပကဟ့ၣ်ဂံၢ်ဟ့ၣ်ဘါသကိးလိာ်ပသးန့ၣ်လီၤ. ဒီးတကးဒံးဘၣ် ပမ့ၢ်ကွၢ်ဖဲ လံာ်မးသဲအဆၢဖးဒိၣ် 11 အဆၢဖိ 28, ပှၤလၢတၢ်ဘှံးအသးဒီးဝံတၢ်ယိးတၢ်ဃၢခဲလၢာ်သ့ၣ်သုဧၢ, ဟဲဆူယအိၣ်တက့ၢ်, ဒီးယကဒုးအိၣ်ဘှံးသုလီၤ. ဟံးထီၣ်ယနီၣ်ယိးဘိလၢသုလိၤ, ဒီးမၤလိတၢ်လၢယၤတက့ၢ်. အဂ့ၢ်ဒ်အံၤ, ယသးစူၤ, ဒီးယသးဆီၣ်လီၤယသးလီၤ. ဒီးသုကထံၣ်န့ၢ်တၢ်အိၣ်ဘှံးလၢသုသးအဂီၢ်လီၤ. အဂ့ၢ်ဒ်အံၤ, ယနီၣ်ယိးဘိမ့ၢ်အညီ, ဒီးယတၢ်ဝံတၢ်ယိးမ့ၢ်အဖှံလီၤ. အဝဲအံၤန့ၣ်မ့ၢ်ဝဲဒၣ် ကစၢ်ခရံာ်ဟ့ၣ်ပှၤတၢ်အၢၣ်လီၤအီလီၤလၢ ကမၤဝံဖှံထီၣ် ပတၢ်ဝံတၢ်ယိး, ဒီးထဲတမံၤပကဘၣ်သန့ၤပသးလၢအီၤစ့ၢ်ကီးန့ၣ်လီၤ. ဒ်န့ၣ်အသိး လံာ်ဝံယၡါယၤအဆၢဒိၣ် 46 အဆၢဖိ 4 တဲဝဲဒၣ်, ယဲဒၣ်ယမၤတ့ၢ်, ဒီးယကစိာ်တၢ်, မ့ၢ်မးယကဝံတၢ်ယိးတၢ်, ဒီးယကမၤပူၤဖျဲးတၢ်လီၤ. အဝဲအံၤန့ၣ်မ့ၢ်ဝဲဒၣ် ကစၢ်ယွၤအတၢ်အၢၣ်လီၤအီလီၤလၢ အဝဲဟ့ၣ်ပှၤလၢမုၢ်မဆါတနံၤအံၤစ့ၢ်ကီးန့ၣ်လီၤ. အဃိသတးဒီး မ့ၢ်တၢ်တခါလၢ ဒုးသ့ၣ်နီၣ်ထီၣ်ပှၤလၢမုၢ်မဆါတနံၤအံၤ, လီၤဆီဒၣ်တၢ်ပဝဲဟံၣ်ဖိဃီဖိလၢဘၣ်ကွၢ်ဆၢၣ်မဲာ် တၢ်လီၤမၢ် ဒီးလီၤဆီဒၣ်တၢ်လၢတၢ်သ့ၣ်နီၣ်ထီၣ်က့ၤ တဘျီညါအံၤအပူၤအံၤန့ၣ်ဒီး ယနာ်သပှၢ်ကတၢၢ်လၢကစၢ်ယွၤကလုၢ်ကထါသ့ၣ်တဖၣ် ကမၤမုာ်က့ၤအဝဲသ့ၣ်တဖၣ်ကိးဂၤဒဲး လၢတၢ်ကွၢ်ဆၢၣ်မဲာ်သ့ၣ်တဖၣ်အပူၤ, ဒီးကမၤလၢထီၣ်ပှဲၤထီၣ်ဘၣ်က့ၤန့ၢ်တၢ်လီၤပျဲၢ်လီၤဟိသ့ၣ်တဖၣ်လၢ ယွၤအတၢ်ဆိၣ်ဂ့ၤစ့ၢ်ကီးန့ၣ်လီၤ. ဒီးတၢ်ကတိၤလၢခံန့ၣ် သးအိၣ်ပာ်ဖျါထီၣ်ဝဲဒၣ်တစဲးဒ်န့ၣ်လီၤ. လံာ်ယိၤဟၣ်အဆၢဖးဒိၣ် 16, လံာ်ယိၤဟၣ်အဆၢဖးဒိၣ် 16 အဆၢဖိ 20 ဒီး 21, ဒီးပမ့ၢ်ကွၢ်ဝဲဒၣ်လံာ်စီဆှံဖိတတီၤအံၤန့ၣ် မ့ၢ်လံာ်စီဆှံဖိတတီၤလၢကဲထီၣ်မၤဝဲဒၣ် တၢ်ဆိကမိၣ်လၢပဝဲပှၤစူၢ်က့ၤနာ်က့ၤတၢ်ဖိသ့ၣ်တဖၣ် ပကဘၣ်ဆိကမိၣ်န့ၣ်လီၤ. ဖဲလၢကစၢ်ယ့ၣ်ၡူးခရံာ်စံၣ်တဲၤတဲလီၤတၢ်အဆၢကတီၢ်ခါ အဝဲတဲဝဲဒၣ် တစိၢ်ဖိသးကက့ၤဆိဆူကစၢ်အအိၣ်ဒီးတစိၢ်ဖိဒီးကဟဲက့ၤလီၤ. ဒီးတၢ်ကတိၤဖိတခါအံၤန့ၣ် အပျဲၢ်အဘီၣ်သ့ၣ်တဖၣ်တနၢ်ပၢၢ်ဘၣ်. ဒီးဖဲအံၤန့ၣ် ပကထံၣ်ဘၣ်ဝဲဒၣ်အဆၢဖိ 19 ဒီးတဲဝဲဒၣ်, ယစံးဘၣ်တဲဘၣ်သု, တစိၢ်ဖိဒီးသုတထံၣ်ဘၣ်ယၤဘၣ်, ဒီးမၤကဒီးတစိၢ်ဖိဒီးသုကထံၣ်ဘၣ်ယၤအဂ့ၢ်. တၢ်ဂ့ၢ်အဝဲန့ၣ်န့ၣ် အဝဲသ့ၣ်တဖၣ်နၢ်ပၢၢ်ဝဲဒၣ်တဆဲးဘၣ်. ဒီး အဝဲသ့ၣ်တဖၣ်အဲၣ်ဒိးသံကွၢ်ဝဲဒၣ်ကစၢ်ယ့ၣ်ၡူးခရံာ်ဒီး ကစၢ်ယ့ၣ်ၡူးခရံာ်စံးဆၢက့ၤအီၤဒ်အံၤန့ၣ်လီၤ. လၢအဆၢဖိ 20 န့ၣ် တဲဝဲဒၣ်, ယစံးဘၣ်တဲဘၣ်သုတီတီလိၤလိၤ, လၢသုမဲာ်ထံကလီၤ, ဒီးသုကဟီၣ်ကယဲၢ်လီၤ. မ့မ့ၢ်ဟီၣ်ခိၣ်န့ၣ်ကသးခုလီၤ. ဒီးသုဝဲဒၣ်အံၤ သုကသူၣ်အုးသးအုးဘၣ်ဆၣ်ဒီး သုတၢ်သးအုးန့ၣ် ကကဲကဒါက့ၤလၢတၢ်သးခုလီၤ. အဝဲအံၤန့ၣ်မ့ၢ်တၢ်တခါလၢကစၢ်ယ့ၣ်ၡူးခရံာ်တဲပျးဝဲဒၣ်, ဟ့ၣ်ဝဲဒၣ်တၢ်အဒိအတဲာ်လၢအခ့အပှၤသ့ၣ်တဖၣ်အမဲာ်ညါဒီးမုၢ်မဆါတနံၤအံၤ, ပမ့ၢ်ဒိသူၣ်ဒိသး ဒီးပမ့ၢ်ခံကွၢ်စၢၤကွၢ်က့ၤဝဲဒၣ် လံာ်စီဆှံဖိတတီၤအံၤလၢပတၢ်ကွၢ်ဆၢၣ်မဲာ်သ့ၣ်တဖၣ်အပူၤအံၤန့ၣ်ဒီး ကကဲထီၣ်ဝဲဒၣ်တၢ်သူၣ်မံသးမုာ်လၢပတၢ်လဲၤခီဖျိအပူၤအံၤန့ၣ်လီၤ. ဒ်န့ၣ်အသိး စံးကဒီးဝဲ, ပိာ်မုၣ်တုၤအဆံးစၢ်အဖိဒီး သူၣ်အုးသးအုးလီၤ. အဂ့ၢ်ဒ်အံၤ, အမုၢ်အလါဘၣ်လံ. မ့မ့ၢ်တုၤဖိသၣ်အိၣ်ဖျဲၣ်ဝဲဒီး သးခုဝဲလၢပှၤကညီတဂၤအိၣ်ဖျဲၣ်လၢဟီၣ်ခိၣ်ချၢသတးဒီး တသ့ၣ်နီၣ်ထီၣ်က့ၤလၢၤဘၣ်အတၢ်နးတၢ်ဖှီၣ်ဘၣ်. မၤသးဒ်န့ၣ်ဒီးခဲကနံၣ်အံၤ သုသူၣ်အုးသးအုးဘၣ်ဆၣ်ဒီး ယကထံၣ်က့ၤကဒီးသု, ဒီးသုတၢ်သူၣ်ခုသးခု, ဒီးသုတၢ်သးခုန့ၣ် ပှၤတဟံးထီၣ်ကွံာ်လၢၤဘၣ်သုနီတဂၤဘၣ်. အဝဲအံၤန့ၣ်မ့ၢ်ဝဲဒၣ်နီၢ်ခိအတၢ်အိၣ်ဖျါလၢ ကစၢ်ယ့ၣ်ၡူးခရံာ်ဟ့ၣ်ဝဲဒၣ်တၢ်ဒိလၢအခ့အပှၤသ့ၣ်တဖၣ်အမဲာ်ညါ, ဒီးပမ့ၢ်ကွၢ်လၢသူၣ်လၢသးဟံၣ်ဖိဃီဖိတၢ်ကွၢ်ဆၢၣ်မဲာ်တဘျီညါအံၤန့ၣ်ဒီး အဝဲသ့ၣ်တဖၣ်မ့ၢ်ခံကွၢ်စၢၤကွၢ်ဝဲဒၣ်န့ၣ် ကသးခုဝဲဒၣ်လီၤ. မ့ၢ်အဂ့ၢ်ဒ်လဲၣ်, လၢဝ့ၢ်မူခိၣ်န့ၣ် ပှၤမူခိၣ်ဖိ ဟဲအိၣ်ဖျဲၣ်ထီၣ်ကဒီးအသီတဂၤ လၢဝ့ၢ်မူခိၣ်အပူၤန့ၣ်လီၤ. အဝဲအံၤန့ၣ် မ့ၢ်ဝဲဒၣ် ပဖိခွါဖိ စီၤအဲၣ်ထူတီၤန့ၣ်လီၤ. အဃိသတးဒီး ဟံၣ်ဖိဃီဖိ မ့ၢ်ဒိသူၣ်ဒိသးဒီးမ့ၢ်ပာ်သူၣ်ပာ်သးဝဲဒၣ်လၢလံာ်စီဆှံဖိတတီၤအံၤအတၢ်အိၣ်သးန့ၣ်ဒီး သပှၢ်ကတၢၢ်အဝဲသ့ၣ်တဖၣ် ကဒိးန့ၢ်ဘၣ်က့ၤတၢ်သးခု လၢပှၤကညီဟ့ၣ်တသ့ဘၣ်အံၤန့ၣ် ကဒိးန့ၢ်ဘၣ်ဝဲဒၣ်လၢကစၢ်ယွၤအတၢ်ကတဲာ်ကတီၤအပူၤစ့ၢ်ကီးန့ၣ်လီၤ. ဒီးသုတၢ်သူၣ်ခုသးခု, ဒီးသုတၢ်သးခုန့ၣ် ပှၤတဟံးထီၣ်ကွံာ်လၢၤဘၣ်သုနီတဂၤဘၣ်. ပှၤတဟံးထီၣ်ကွံာ်လၢသုနီတဂၤဘၣ်. မတၤမးဟံးထီၣ်ကွံာ်ဝဲဒၣ် တန့ၢ်ဘၣ်ဝဲဒၣ်န့ၣ်လီၤ. အဃိသတးဒီးအဝဲအံၤန့ၣ်မ့ၢ်တၢ်ဟ့ၣ်ဂံၢ်ဟ့ၣ်ဘါဖိတဆံးတက့ၢ် လၢကစၢ်ယွၤအကလုၢ်ကထါ ဟ့ၣ်ပှၤတၢ်အၢၣ်လီၤအီလီၤအပူၤစ့ၢ်ကီးန့ၣ်လီၤ. ဖဲလၢယနီၢ်ဆံး ယအိၣ်ဃီတီၢ်အခါ ယပာ်စူးကွံာ်သးဆၢကတီၢ်အခါန့ၣ် တၢ်ရဲၣ်တၢ်ကျဲၤသ့ၣ်တဖၣ်တပတီၢ်ဘၣ်တပတီၢ် ဝံၤဝဲဂ့ၤဂ့ၤဘၣ်ဘၣ်လီၤ. ဖဲန့ၣ်ဆၢကတီၢ်တပာ်သူၣ်ပာ်သးဒံးဘၣ်. တုၤမ့ၢ်တၢ်ရဲၣ်တၢ်ကျဲၤသ့ၣ်တဖၣ်ဝံၤဒီးသရၣ်သမါသ့ၣ်တဖၣ်က့ၤတဂၤလၢအလီၢ်, ဒီးပအိၣ်တ့ၢ်လၢဟံၣ်ဃီထဲပမုၣ်ဒီးပဒီပုၢ်ဝဲၢ်ဆၢကတီၢ်န့ၣ် ပသ့ၣ်ညါဘၣ်လံ ပၢ်တအိၣ်လၢၤဘၣ်. တနံၤဘၣ်တနံၤန့ၣ် ပပၢ်မ့ၢ်ဟဲက့ၤန့ၣ် ပဆၢမုၢ်လၢ်လၢကဟဲက့ၤ, မ့ၢ်ဟဲက့ၤန့ၣ် ကဟဲက့ၤပူၤန့ၣ်ပှၤတၢ်အီၣ်တၢ်အီ, ဒီးတၢ်လၢကမၤသးခုပှၤန့ၣ်လီၤ. ဘၣ်ဆၣ်သနာ်က့ဒီးတုၤမ့ၢ် ပသ့ၣ်ညါဘၣ်လံလၢပၢ်တဂၤအံၤန့ၣ် လ့ၤတက့ၤတဟဲက့ၤလၢၤဝဲဒၣ်နီတဘျီလၢၤဘၣ်, ဒီးလ့ၤတက့ၤလၢနီၢ်ခိနီၢ်ခီန့ၣ် ပတထံၣ်ဘၣ်အီၤလၢၤဘၣ်န့ၣ် မ့ၢ်ဝဲဒၣ်တၢ်သးအုးဖးဒိၣ်, ဒီးတဘျီဘျီဒၣ်လဲာ်န့ၣ် ပသးပ့ၤနီၣ်ဘၣ်ကွံာ်ဝဲဒၣ် သရၣ်သမါသ့ၣ်တဖၣ်အတၢ်ဟ့ၣ်ဂံၢ်ဟ့ၣ်ဘါပှၤစ့ၢ်ကီးန့ၣ်လီၤ. ဘၣ်ဆၣ်သနာ်က့ တနံၤညါအံၤလၢ ကစၢ်ယွၤကလုၢ်ကထါလၢ ဒုးသ့ၣ်နီၣ်ထီၣ်ပှၤတဘျီညါအံၤန့ၣ် ဖဲလၢပမ့ၢ်ဘၣ်ကွၢ်ဆၢၣ်မဲာ်တၢ်လီၤမၢ် ဒိၣ်ဒိၣ်မုၢ်မုၢ်လၢပဖိခွါအဲၣ်ထူတီၤတဂၤအံၤန့ၣ် တအိၣ်လၢၤဘၣ်, ပတထံၣ်ဘၣ်အီၤလၢၤဘၣ်လၢနီၢ်ခိ နီတဘျီလၢၤဘၣ်. ဘၣ်ဆၣ်သနာ်က့ဒီး ပဘၣ်သ့ၣ်ညါ ဒီးပဘၣ်နာ်လၢမုၢ်တနံၤန့ၣ် ပကထံၣ်လိာ်ဘၣ်က့ၤပသး လၢဝ့ၢ်မူခိၣ်, ဒီးအဝဲကသဂၢၢ်ဆိပှၤ, ဘၣ်မနုၤအဃိသတးလဲၣ်န့ၣ် အဝဲက့ၤဆိပာ်လံ, ဒီးမုၢ်ကအိၣ်ဝဲဒၣ်တနံၤ ပကထံၣ်လိာ်ဘၣ်ပသးပှဲၤဒီး တၢ်သးခုန့ၣ် ကမ့ၢ်စ့ၢ်ကီး ဟံၣ်ဖိဃီဖိအတၢ်မုၢ်လၢ်စ့ၢ်ကီးန့ၣ်လီၤ. ယဲစ့ၢ်ကီး ယအိၣ်စ့ၢ်ကီးတၢ်မုၢ်လၢ်ဒ်န့ၣ်, ဘၣ်မနုၤအဃိသတးလဲၣ်န့ၣ် ပှၤလၢပအဲၣ် ပဟံၣ်ခိၣ်လၢမ့ၢ်ဝဲဒၣ်ပပၢ်တဂၤအံၤန့ၣ် က့ၤဆိပာ်ဝဲဒၣ်လံအဃိသတးဒီး မုၢ်တနံၤန့ၣ် ပကထံၣ်လိာ်သကိးပသး, ဘၣ်မနုၤအဃိသတးလဲၣ်န့ၣ် အဝဲအိၣ်ဖျဲၣ်ထီၣ်ဆိဝဲဒၣ်လၢ ဝ့ၢ်မူခိၣ်ပူၤလံ, ဒီးပဝဲသ့ၣ်တဖၣ်အီၤဒုန့ၣ် ပကဘၣ်အိၣ်ကတဲာ်ကတီၤပာ်စၢၤပသးဒ်ဝံၤမးဒီး ပကအိၣ်ဖျဲၣ်ကဒီးက့ၤလၢအဝဲသ့ၣ်တဖၣ်အလီၢ်ခံ, ဒီးဆၢကတီၢ်မ့ၢ်ဘၣ်ဒီး ပကထံၣ်လိာ်ဘၣ်ပသးန့ၣ် မ့ၢ်ဝဲဒၣ်ပဝဲပှၤစူၢ်က့ၤနာ်က့ၤတၢ်ဖိသ့ၣ်တဖၣ်ကိးဂၤဒဲး ပတၢ်မုၢ်လၢ်န့ၣ်လီၤ. ဒ်န့ၣ်အသိး တုၤမ့ၢ်ပမ့ၢ်မုၢ်လၢ်တၢ်လံ လၢတၢ်မုၢ်လၢ်တမံၤအံၤအဖီခိၣ်အံၤန့ၣ်ဒီး တၢ်သးခု လၢပှၤကညီဟ့ၣ်ပှၤတသ့, ဒီးတၢ်သးခုလၢပှၤဟံးန့ၢ်စ့ၢ်ကီးတသ့တမံၤအံၤန့ၣ် ကစၢ်ယွၤကဟ့ၣ်ပှၤ, ဒီးဒ်အဆၢဖိ 22 တဲဝဲဒၣ်အသိးန့ၣ် ပှၤတဟံးထီၣ်ကွံာ် လၢသုနီတဂၤဘၣ်. တၢ်သးခုဝဲအံၤန့ၣ် ပကဒိးန့ၢ်ဘၣ်က့ၤဝဲဒၣ်ကိးဂၤဒဲး လီၤဆီဒၣ်တၢ်ဟံၣ်ဖိဃီဖိလၢဘၣ်ကွၢ်ဆၢၣ်မဲာ် တၢ်လီၤမၢ်တမံၤအံၤန့ၣ်ဒီး မုၢ်ကအိၣ်ဝဲဒၣ်တနံၤ ကဒိးန့ၢ်ဘၣ်က့ၤဝဲဒၣ် တၢ်သးခုတမံၤအံၤန့ၣ်ဒီး ကလီၣ်ဖျါထီၣ်သကိးကစၢ်ယွၤလၤကပီၤလၢပတၢ်စူၢ်ဂၢၢ်နာ်ကျၢၤအပူၤ, ဒီးလၢကစၢ်ယွၤအတၢ်ကတဲာ်ကတီၤအပူၤန့ၣ်ဒီး ပကမူလၤသကိးတၢ်လၢကစၢ်ယွၤအတၢ်ဆိၣ်ဂ့ၤ ဒီးအတၢ်ကတဲာ်ကတီၤအပူၤန့ၣ် မ့ၢ်တနံၤညါအံၤ တၢ်ဟ့ၣ်ဂံၢ်ဟ့ၣ်ဘါသကိးလိာ်ပသးတဆံးတက့ၢ်, ဒီးတၢ်ဆၢဂ့ၤဆၢဝါ ဒီးတၢ်မၤမုာ်သကိးလိာ်ပသးလၢကစၢ်ယွၤကလုၢ်ကထါစ့ၢ်ကီးန့ၣ်လီၤ. တၢ်ဘျုးဒိၣ်မးန့ၣ်လီၤ. တၢ်ဘျုးဒိၣ်မးလၢပအိၣ်ဒီးကစၢ်ယွၤကလုၢ်ကထါလၢကတိၤတၢ်ဒီးပှၤလၢပနၢ်ဟူဘၣ်အီၤ လၢအလုၢ်ဒိၣ်ပှ့ၤဒိၣ်လၢဆၢကတီၢ်နၣ်ရံၣ်အံၤန့ၣ်လီၤ. သးမုၢ်စီဆှံအစိကမီၤကမၤစၢၤက့ၤယွၤကလုၢ်ကထါလၢပနၢ်ဟူဘၣ်အီၤအံၤ, ဒီးကကဲထီၣ်တၢ်ဂံၢ်တၢ်ဘါ တၢ်သူၣ်မံသးမုာ်လၢဟံၣ်ဖိဃီဖိအဂီၢ်, ဒီးလၢပဝဲယွၤပှၤမုၣ်သ့ၣ်တဖၣ်အဂီၢ်န့ၣ်တက့ၢ်. ပစံးဘျုးက့ၤပပုၢ်တၢ်အိၣ်ဖှိၣ်သရၣ် လၢလုၢ်လီၤပှၤလၢကစၢ်ယွၤကလုၢ်ကထါ ဒီးဟ့ၣ်ခီနီၤပှၤလၢကစၢ်ယွၤကလုၢ်ကထါဒိၣ်ဒိၣ်အါန့ၣ်လီၤ. ခဲအံၤန့ၣ် ပကနၢ်ဟူဘၣ်တၢ်သးဝံၣ်လၢယွၤတၢ်ခ့တၢ်ပှၤ, ပမၤသကိးတၢ်လၢယွၤအပူၤသ့ၣ်တဖၣ် ကဟဲထီၣ်ဒီးသးဝံၣ်ဆၢဂ့ၤဆၢဝါတၢ်အဒိၣ်အါလၢ တၢ်သးဝံၣ်စံးထီၣ်ပတြၢၤမၤလၤကပီၤယွၤအဂီၢ်န့ၣ်လီၤ. 386. ဒိၣ်မးလီၤ. ပစံးဘျုးက့ၤခိၣ်နၢ်သရၣ်သမါသ့ၣ်တဖၣ် ကိးဒံကိးနီၢ်ဂၤဒဲး လၢဟဲထီၣ်သးဝံၣ် စံးထီၣ်ပတြၢၤမၤလၤကပီၤယွၤအဃိန့ၣ်လီၤ. ခဲအံၤတၢ်ဂ့ၢ်တၢ်ကျိၤတၢ်ဘိးဘၣ်သ့ၣ်ညါအိၣ်တ့ၢ်ဒံးတမံၤမံၤဧါ. ပဝဲကစၢ်အဖိမုၣ်ဖိခွါ လီၤဆီဒၣ်တၢ်ခရံာ်အတၢ်အိၣ်ဖှိၣ်သ့ၣ်တဖၣ်, ပမ့ၢ်ဒၣ်ပှၤမၤသကိးတၢ်သ့ၣ်တဖၣ်အဃိဒီး, ဖဲတၢ်ရဲၣ်တၢ်ကျဲၤအိၣ်တဘျီဂ့ၤတဘျီဂ့ၤ, ပထံၣ်ဘၣ်ဝဲဒၣ် ပပှၤမၤသကိးတၢ်သ့ၣ်တဖၣ် ပတစံးနၤတစံးယၤတစံးဘၣ် လၢတၢ်သးတဖျၢၣ်ဃီ, ပထံၣ်ဘၣ်တၢ်ပာ်ဖှိၣ်မၤသကိးတၢ်အဃိန့ၣ်, ယနာ်သပှၢ်ကတၢၢ် လၢပကစၢ်ယွၤကသးခု လၢတလါညါခရံာ်အိၣ်ဖျဲၣ်လၢခရံာ်တၢ်အိၣ်ဖှိၣ်ကိးဖုဒဲးအပူၤလၢတၢ်မၤသကိးတၢ်, ဒီးပကမၤသကိးတၢ်ဆူညါဆူညါစ့ၢ်ကီးန့ၣ်လီၤ. ဒီးတနံၤညါအံၤ ပစံးဘျုးမုၢ်သရီသီခရံာ်တၢ်အိၣ်ဖှိၣ် တကးဒံးဘၣ်ကရူၢ်သၢ ခိၣ်နၢ်သ့ၣ်တဖၣ်, ဒီးပခရံာ်တၢ်အိၣ်ဖှိၣ်လၢပူၤကပၤသ့ၣ်တဖၣ် လၢပူၤမ့ၢ်ဂ့ၤ ပကူမ့ၢ်ဂ့ၤ, ပစံးဘျုးဘၣ်ဝဲသ့ၣ်ကိးဒံနီၢ်ဂၤဒဲး လၢတၢ်မၤသကိးတၢ်လၢတၢ်ဘူၣ်တၢ်ဘါတဘျီဘၣ်တဘျီဃုာ်ဒီး တၢ်ဘူၣ်တၢ်ဘါမ့ၢ်ဝံၤဒီး ပအိၣ်စ့ၢ်ကီးဒီး ဒူၣ်ဖိထၢဖိသ့ၣ်တဖၣ် တၢ်ကတဲာ်ကတီၤသုးကျဲၤတၢ်အီၣ်တၢ်အီလၢပဝဲသ့ၣ်ကိးဒံနီၢ်ဂၤဒဲးအဂီၢ် လၢပကဟံးန့ၢ်အီၤခဲလၢာ် လၢပအီၣ်သကိးမ့ၢ်ဝံၤမး ပကလီၤဖးလိာ်သကိးပသးန့ၣ် မ့ၢ်စ့ၢ်ကီး တၢ်လၢပအဲၣ်ဒိးကွဲမုာ်စ့ၢ်ကီး ဒီးဘိးဘၣ်သ့ၣ်ညါစ့ၢ်ကီးန့ၣ်လီၤ. အဃိန့ၣ် တနံၤအံၤပဝဲလၢဟဲ ဒီးမၤလၤကပီၤသကိးကစၢ်ယွၤ ဒီးဟဲဒီး အိၣ်မူအိၣ်သကိးစၢၤဒူၣ်ဖိထၢဖိကိးဒံနီၢ်ဂၤဒဲး ပကွဲမုာ်ဘၣ်သုဝဲသ့ၣ်တဖၣ်ကိးဂၤဒဲးစ့ၢ်ကီးန့ၣ်လီၤ. တၢ်ဘိးဘၣ်သ့ၣ်ညါလၢဖိဆံးသ့ၣ်တဖၣ်လၢကကၠီတၢ်အီၤန့ၣ် ခဲကၢအီၣ်သကိးမ့မ့ၢ်ဝံၤမး ပကကၠီသကိးတၢ်န့ၣ်လီၤ. မ့မ့ၢ်ခဲကၢ သုဝဲသ့ၣ်တဖၣ် သုကဆိကမိၣ်ပှၤတကၠီဘၣ်အဃိသတးန့ၣ် ပကအီၣ်သကိးမ့ၢ်ဝံၤမး ပကကၠီန့ၣ် မ့ၢ်တၢ်လၢပအဲၣ်ဘိးဘၣ်သ့ၣ်ညါဖိဆံးသ့ၣ်တဖၣ်စ့ၢ်ကီးန့ၣ်လီၤ. ဒီးတနံၤညါအံၤပှၤလၢအမၤသကိးတၢ်ဒီးပှၤခဲလၢာ်ခဲဆ့ လၢသိလ့ၣ် လၢတၢ်ဆိးသီ လၢတၢ်မၤအူမၤတီၢ် လၢတၢ်ထုကဖၣ် လၢထံလီၢ်ကီၢ်ပူၤထံဂၤကီၢ်ဂၤကိးဂၤဒဲး လၢဒူၣ်ဖိထၢဖိ ဒီးခရံာ်တၢ်အိၣ်ဖှိၣ်ခၢၣ်စး ပစံးဘျုးဘၣ်က့ၤ ဒူၣ်ဖိထၢဖိသ့ၣ်တဖၣ် ခရံာ်တၢ်အိၣ်ဖှိၣ်သ့ၣ်တဖၣ် ဒီးပှၤမၤသကိးတၢ်ကိးဒံနီၢ်ဂၤဒဲးန့ၣ်လီၤ. တၢ်ဘျုးဒိၣ်မးစ့ၢ်ကီးန့ၣ်လီၤ. တၢ်ဘျုးဒိၣ်မးလီၤ. ပစံးဘျုးက့ၤပသရၣ်ဒိၣ်လၢ တၢ်ကတိၤစံးဘျုးလၢအလုၢ်ဒိၣ်ပှ့ၤဒိၣ်လၢအကၢပှ့ၤကၢကလံၤ ဒီးတဘျီဃီဒုးသ့ၣ်ညါစ့ၢ်ကီးပှၤလၢ တၢ်လၢပဘၣ်သ့ၣ်ညါသ့ၣ်တဖၣ်စ့ၢ်ကီးန့ၣ်လီၤ. ဒီးပစံးဘျုးက့ၤပသရၣ်ဒိၣ်အါန့ၣ်လီၤ. ခဲအံၤတၢ်ထုကဖၣ်ကျၢၢ်တံာ်စံးဘျုးက့ၤလၢပပုၢ်သရၣ်မုၣ်မံမံၤန့ၣ်လီၤ. စံးဘျုးက့ၤယွၤ, ပၢ်ယွၤအိၣ်လၢမူခိၣ်ဧၢ, လၢတၢ်ခဲလၢာ်ပစံးဘျုးက့ၤကစၢ်ဘျုးဖှိၣ်ဒိၣ်ဒိၣ်မးလီၤ. ကစၢ်အဲၣ်ပှၤ, ကစၢ်ဟ့ၣ်ပှၤတၢ်ခွဲးတၢ်ယာ်သ့ၣ်တဖၣ်မ့ၢ်ဂ့ၤ, ကစၢ်ဟ့ၣ်ပှၤလၢတၢ်လဲၤခီဖျိသ့ၣ်တဖၣ်အပူၤမ့ၢ်ဂ့ၤ, ဒီးတနံၤညါအံၤ ဒီးဆၢကတီၢ်နၣ်ရံၣ်ခဲအံၤ ပအိၣ်ဒီးကပၢပူၤတဂၤအံၤလၢတၢ်လဲၤပာ်က့ၤဒဲဟီၣ်ခိၣ် ဝံၤဝဲဂ့ၤဂ့ၤဘၣ်ဘၣ်, ဒီးတကးဘၣ်ပအိၣ်က့ၤဒီးတၢ်ဘူၣ်ထီၣ်ဘါထီၣ်, တၢ်မၤဘူၣ်ထီၣ်တၢ်ဘူၣ်ထီၣ်ဘါထီၣ်လၢဟံၣ်ဖိဃီဖိအဂီၢ် ဒီးပဝဲသ့ၣ်တဖၣ်ကိးဂၤဒဲးပဂီၢ် လၢပကသ့ၣ်ညါကစၢ်အိၣ်ဒီးပှၤလၢပတၢ်အိၣ်မူပူၤကိးဆၢကတီၢ်ဒဲး, ပတၢ်လဲၤခီဖျိသ့ၣ်တဖၣ်မ့ၢ်အိၣ်ဒီးအလွဲၢ်သ့ၣ်တဖၣ်ထဲလဲၣ်ထဲလဲၣ်သနာ်က့န့ၣ် ကစၢ်တဒုးတူၢ်ပှၤဆူတၢ်ဟးဂီၤဘၣ်. ကစၢ်အိၣ်ဒီးပှၤအဃိသတးန့ၣ်ဒီးပၢ်ဧၢ, ပစံးဘျုးက့ၤကစၢ်ဘျုးဖှိၣ်ဒိၣ်ဒိၣ်မးလီၤ. တနံၤညါအံၤတၢ်ကစီၣ်ခီဖျိလၢပသရၣ်မ့ၢ်ဂ့ၤ, ဒီးတၢ်ကစီၣ်ခီဖျိလၢတၢ်သူၣ်ဝံၣ်သးဆၢမ့ၢ်ဂ့ၤ, ဒီးပစံးဘျုးစ့ၢ်ကီးဘၣ် ယွၤအပှၤမုၣ်ကိးဂၤဒဲးလၢတၢ်ဟဲပာ်ဖှိၣ်ထီၣ်သး လၢတၢ်သးတဖျၢၣ်ဃီ လၢတၢ်ပာ်ဖျါထီၣ်ခရံာ်အတၢ်အဲၣ်တၢ်ကွံ လၢပဟံၣ်ဖိဃီဖိ ခီဖျိလၢတၢ်ကွၢ်ဆၢၣ်မဲာ်သ့ၣ်တဖၣ်အပူၤ ပနာ်လီၤ. ဟံၣ်ဖိဃီဖိသ့ၣ်တဖၣ် ကဒိးန့ၢ်ဘၣ်ဝဲသးတၢ်ဂံၢ်တၢ်ဘါလၢလၢပှဲၤပှဲၤ, တၢ်လဲၤခီဖျိမ့ၢ်အိၣ်အသးလွဲၢ်ထဲလဲၣ်ထဲလဲၣ်သနာ်က့န့ၣ် မ့ၢ်လီၤဃံၤဘၣ်ဆၣ်သနာ်က့ ပဂံၢ်စၢထၢၣ်န့ၢ်သ့ဝဲလၢယွၤအဂံၢ်အဘါအသိးန့ၣ်ဒီး ဟံၣ်ဖိဃီဖိသ့ၣ်တဖၣ် ကပှဲၤဒီးသးတၢ်ဂံၢ်တၢ်ဘါ သးတၢ်အိၣ်ဆူၣ်အိၣ်ချ့ ဃုာ်ဒီးပဝဲသ့ၣ်တဖၣ်ကိးဂၤဒဲးစ့ၢ်ကီးန့ၣ်တက့ၢ်. ယွၤသးစီဆှံအိၣ်ဒီးပှၤအဃိသတး ပစံးဘျုးက့ၤကစၢ်, ဒီးပစံးဘျုးစ့ၢ်ကီးဘၣ် ပှၤလၢမၤသကိးသ့ၣ်တဖၣ်ကိးဂၤဒဲး, ဒီးပဝဲသ့ၣ်တဖၣ်ကိးဂၤဒဲး တနံၤညါအံၤတၢ်ကစီၣ်န့ၣ် ကကဲထီၣ်ဘၣ် ပတၢ်အိၣ်မူ လၢတၢ်စီၣ်လၢပခီၣ်ခါ တနံၤဘၣ်တနံၤ ဆၢကတီၢ်တတီၤဘၣ်တတီၤတက့ၢ်. ထဲခရံာ်ပဃ့နၤဒီးပစံးဘျုးက့ၤနၤလီၤ ပၢ်ယွၤအိၣ်လၢမူခိၣ်ဧၢ. တၢ်ဘျုးဒိၣ်မးလီၤ. လၢတၢ်ခဲလၢာ်ဒ်ပစံးဘျုးကစၢ်ယွၤ လၢအိၣ်ဒီးပှၤ ပတၢ်ရဲၣ်တၢ်ကျဲၤ စးထီၣ်လၢပဖိခွါတဂၤပာ်လီၤတဲာ်တ့ၢ်ပှၤနီၤ တၢ်ရဲၣ်တၢ်ကျဲၤလၢတကတီၢ်ဘၣ်တကတီၢ် ဖီခိၣ်တုၤလၢကတီၢ်နၣ်ရံၣ်လဲၤဘၣ်သးဂ့ၤဘၣ်အဃိန့ၣ် တၢ်ခဲလၢာ်န့ၣ် ပစံးဘျုးယွၤလၢတၢ်ဂ့ၢ်ကိးမံၤဒဲးအဖီခိၣ်ဒိၣ်ဒိၣ်အါအါန့ၣ်လီၤ. ဒီးပစံးဘျုးက့ၤစ့ၢ်ကီး ပမိၢ်ဆီထံသီခရံာ်တၢ်အိၣ်ဖှိၣ် လၢဆၢကတီၢ်နၣ်ရံၣ်ဟ့ၣ်စ့ၢ်ကီးပဝဲဒၣ် မုၢ်တြီၢ်သီခရံာ်တၢ်အိၣ်ဖှိၣ် လၢပကမၤသကိးဘၣ်တၢ် လၢတၢ်ဘူၣ်တၢ်ဘါတၢ်ရဲၣ်တၢ်ကျဲၤတကတီၢ်အဖီခိၣ်စ့ၢ်ကီးအဃိဒီး ပစံးဘျုးဘၣ်က့ၤ တၢ်အိၣ်ဖှိၣ်ခိၣ်နၢ်သရၣ်သမါ ဖိလံၤသ့ၣ်တဖၣ်ကိးဒံကိးနီၢ်ဂၤဒဲးန့ၣ်လီၤ. ဒီးပစံးဘျုးက့ၤပဝဲဒၣ်လၢပမၤသကိးတၢ်လၢတၢ်ဘူၣ်တၢ်ဘါအဆၢကတီၢ်သ့ၣ်တဖၣ် ပမူပဒါတဂၤဘၣ်တဂၤ ပမၤသကိးဘၣ်လၢတၢ်အဲၣ်တၢ်ကွံဒ်သိးအဃိဒီး ပစံးဘျုးဆၢဆှၢလိာ်သကိးပသးလၢယွၤအပူၤန့ၣ်လီၤ. အဒိၣ်အါန့ၣ် ပစံးဘျုးက့ၤ ခိၣ်နၢ်သရၣ်သမါဒီပုၢ်ဒီဝဲၢ်တံၤဖိသကိးဖိသ့ၣ်တဖၣ်ကိးဒံကိးနီၢ်ဂၤဒဲး လၢပအဲၣ်ဘၣ်ပဖိခွါတဂၤအံၤ ဒီးဟံၣ်ဖိဃီဖိ လၢတၢ်လဲၤခီဖျိတၢ်ကွၢ်ဆၢၣ်မဲာ်အပူၤ ပဟဲ ဒီးပပာ်ဖျါထီၣ်သကိးပတၢ်အဲၣ်အံၤန့ၣ် ကစၢ်ယွၤကဆိၣ်ဂ့ၤက့ၤပှၤကိးဒံကိးနီၢ်ဂၤဒဲး ဒီးကစၢ်ယွၤကမၤလၢမၤပှဲၤက့ၤ ပတၢ်အိၣ်မူပတၢ်တိာ်ပာ်ဖီတၢၣ်သ့ၣ်တဖၣ် မ့ၢ်ပတၢ်စံးဘျုးတၢ်ဆၢဆှၢလၢတၢ်ခဲလၢာ်အဖီခိၣ်လၢခံကတၢၢ်န့ၣ်လီၤ. ပကမၤကတၢၢ်က့ၤပတၢ်ဘါ တဘျီညါလၢထါအသီန့ၣ် 325, ထါအသီ 325, ဆှၢယလဲၤတၢ်လၢပီၣ်လဲၣ် အိၣ်ဝဲဒၣ်သၢဆၢ, ပကသးသကိးကိးဆၢဒဲးမ့ၢ်ဒီးတၢ်ဆိၣ်ဂ့ၤပျၢ် လၢပဝဲသရၣ်ဒိၣ်အဲၣ်လၢန့ၣ်လီၤ. ဒီးပနၢ်ဟူဘၣ်စ့ၢ်ကီးလၢပမဲာ်ညါန့ၣ် အိၣ်စ့ၢ်ကီးဒီးတၢ်ကတဲာ်ကတီၤခီဖျိဟံၣ်ဖိဃီဖိသ့ၣ်တဖၣ်အဃိန့ၣ် လၢတၢ်ကတဲာ်ကတီၤတၢ်အီၣ်အဂီၢ်န့ၣ် ပှၤလၢကဘါထုကဖၣ်ဆိၣ်ဂ့ၤ ပဃ့ကညးလၢပညါသရၣ်မုၣ်ဆၢထံၣ်လၢခံန့ၣ်လီၤ. မ်ယွၤဆိၣ်ဂ့ၤသုဒီးကွၢ်က့ၤသုတက့ၢ်. မ်ယွၤဒုးကပီၤထီၣ်သုလၢအမဲာ်, ဒီးဒုးဘၣ်သုလၢအဘျုးအဖှိၣ်တက့ၢ်. မ်ယွၤပာ်ထီၣ်မဲာ်လၢသုလိၤ, ဒီးဟ့ၣ်လီၤသုလၢတၢ်ဃူတၢ်ဖိး, တၢ်ဆိၣ်ဂ့ၤဆိၣ်ဝါ, တၢ်ဂံၢ်တၢ်ဘါ, တၢ်စိတၢ်ကမီၤအသီလၢအိၣ်ဒီးပကစၢ်ခရံာ်သးဘိအံၤလၢ မၤပှဲၤက့ၤဒ်တနံၤအံၤတၢ်လီၢ်ဖိသ့အံၤန့ၣ်တက့ၢ်. ကစၢ်ယ့ၣ်ၡူးခရံာ်အဘျုးအဖှိၣ်, ယွၤအတၢ်အဲၣ်တၢ်ကွံ, သးမုၢ်စီဆှံတၢ်ရ့လိာ်မုာ်လိာ်, ယွၤသၢဂၤတဂၤဃီတၢ်ဆိၣ်ဂ့ၤဆိၣ်ဝါ, တၢ်စိတၢ်ကမီၤ, တၢ်ဃူတၢ်ဖိး, တၢ်လၢတၢ်ပှဲၤလၢကစၢ်ဒုးလၢဒုးပှၤခီဖျိပှၤနစၤရ့းဖိယ့ၣ်ၡူးခရံာ်န့ၣ်, မ်ကလီၤဘၣ်လၢအဲၣ်ထူးတီၤ အဒူၣ်ဖိထၢဖိလီၤဆီတၢ်ဖံလၢဘၣ်ဃးဒီးပၢ်တကပၤမ့ၢ်ဂ့ၤ, ဒ်န့ၣ်အသိး လၢဘၣ်ဃးဒီး ဖံ အဖုလၢဘၣ်ဃးဒီးမိၢ်တကပၤမ့ၢ်ဂ့ၤ, ဃုာ်ဒီးတနံၤအံၤဖံဘူၣ်ညၣ်တံၢ် မုၢ်ဂၤဖါတံၢ်လၢဟဲတုၤသ့ၣ်တဖၣ် ဃုာ်ဒီးဒီပုၢ်ဝဲၢ်သ့ၣ်တဖၣ်လၢအိၣ်လီၤတဲာ်သ့ၣ်တဖၣ်အလိၤ, ဃုာ်ဒီးခရံာ်တၢ်အိၣ်ဖှိၣ်သ့ၣ်တဖၣ်လၢ တနံၤအံၤတၢ်မၤသကိးတၢ်ဒီးပာ်ဖျါထီၣ် တၢ်သးအုးဃုာ်ဒီးဒူၣ်ဖိထၢဖိသ့ၣ်တဖၣ်, ဒ်န့ၣ်အသိးယွၤအပှၤဂီၢ်မုၢ်လၢအဲၣ်ဘၣ်ဝဲဒၣ်ဒူၣ်ဖိထၢဖိအံၤ အဲၣ်ဘၣ်ကစၢ်ယွၤ, ဒီးဟဲဒီးမၤလၤကပီၤကစၢ်ဖိမုၣ်ခွါကိးဒံနီၢ်ဂၤဒဲးလၢအဘူးမ့ၢ်ဂ့ၤ, လၢအယံၤမ့ၢ်ဂ့ၤ, လၢဟ့ၣ်လီၤအဂံၢ်ဘါဟ့ၣ်လီၤတၢ်မၤမၤတီၢ်တၢ်ထုကဖၣ်ကိးဒံနီၢ်ဂၤဒဲးအလိၤ, တၢ်အိၣ်မူလၢအပၢၢ်ဒံးထံကလ့ၢ်ဒံးမဲာ်အသိး မၤဒိၣ်အီၣ်ဘၣ်ဒိၣ်, မၤဆံးအီၣ်ဘၣ်ဒိၣ်တုၤလၢတၢ်လၢတၢ်ပှဲၤ ခဲကနံၣ်အံၤဒီးဆူညါအစိၤစိၤဃၣ်ဃၣ်န့ၣ်တက့ၢ်. အၤမ့ၣ်. အၤမ့ၣ်, အၤမ့ၣ်. ပစံးဘျုးသကိးနီၢ်ခိတၢ်အီၤ, တၢ်ဖိတၢ်အဲၣ်တၢ်ကွံကစၢ်သ့တၢ်လၢပၢ်အိၣ်လၢမူခိၣ်, ပသးပှၢ်တၢ်စံးဘျုးဒီးစံးထီၣ်ပတြၢၤကစၢ်ယွၤအဘျုးအဖှိၣ်ဒိၣ်အါလီၤ. ဒ်ကစၢ်အိၣ်ဒီးပှၤ ပဃ့တ့ၢ်